ကဲ ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးတဖုဖုထံအလီၤ Karen Story လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံအလီၤ Karen Story ကတဲလီၤန့ၢ်က့ၤသုဘၣ်ဃးလၢကသံၣ်ဖံးကသံၣ်ကျၢၤဒီးသးမံညီၤသူတဒ့နီၤ. ဖါတံၢ်ပနၢ်သူဒီးဖိဒိၣ်ခွါတၢ်အၢၣ်သူ နီၣ်ဂံၢ် 25 ကူာ်တကူာ်, ဒ်သိးညီနုၢ်အသိးလီၤနီၤ ပှၤအသီသီဖိမ့ၢ်နုာ်လီၤကနၣ်ဘၣ်ဝဲ ဖုဖုထံအလီၤ Karen Story YouTube channel တဂၤလၢ်လၢ်န့ၣ်နီၤ သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ. ခံမံၤတမံၤန့ၣ်နီၤ စံးဘျုးစံးဖှိၣ်စ့ၢ်ကီး ပှၤအသီမ့ၢ်ဂ့ၤ ပှၤအလီၢ်လံၤမ့ၢ်ဂ့ၤ လၢဟ့ၣ်ဂံၢ်ဘါဝဲနီၤ ဖုဖုထံအလီၤ Karen Story YouTube channel ကိးနံၤနီၢ်ဂၤဒဲးလီၤ. တၢ်ဘျုးအဖီခိၣ်တၢ်ဘျုးလီၤမးနီၤ. အဃိန့ၣ် တမံၤတမံၤဂ့ၤ ပတတဲအါယံာ်ထီလၢၤဘၣ် ကလဲၤကနၣ်ဝဲလၢတၢ်တဲဘျးဖိ ပှၤတဘျီန့ၣ်ဒီး ဘၣ်ဃးလၢဖါတံၢ်ပနၢ်သူန့ၣ်နီၤ ထိလီၤခိၣ်ဒီးဖိဒိၣ်ခွါန့ၣ် က့ၤထီၣ်ဝဲဒၣ်လၢတဝီပူၤလီၤတဝဲ. တဘျီန့ၣ်ဒီး ဖျီ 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 ဖျီနၤ တုၤလၢမုၢ်ဆ့ၣ်ဝါထီၣ်မၤသးပံလ့လ့ ပံလ့နၤဧၢတဝဲ. တၢ်မၤသးမုၢ်ဝါဒုး ပှၤဒိတဝါကွၢ်ဝဲဖျါလီၤမးနီၤ. တဘျီန့ၣ်ဒီး မၤသးလၢပကတဲမးနၤ အဖိမုၣ်နီၤ မုၢ်တၢ်အၢၣ်န့ၣ်နၤဧၢ, နီၤဟီၣ်ဝဲအငဲငဲနၤဧၢ, ဒီးအမါအီၤနၤဂဲၤထၢၣ်ဒုးအီၣ်ဝဲအနုၢ်ဃဲဃဲနၤ. တမ့ၢ်ဘၣ်နၤပုၢ်ဒ့, ဒီးနယီၤဖးတဂၤနၤ နတဖါတံၢ်လၢၤဝဲလဲၣ်. အပှၤတဲဘၣ်ဘၣ်နီၤ ကွၢ်ခိၣ်ကွၢ်နၢ်နၤ ကနၣ်တၢ်တဖျဲးဝဲနၤဧၢ, ဒီးသးဒီးသးဂဲၤထၢၣ်ခဲလီၤနီၤဧၢ, ဒီးနဂဲၤထၢၣ်လၢသးမဲာ်ညါဒုးဘၣ်သ့ၣ်နကထံၣ်ဧါသု ဒီးမ့ၢ်လဲၤဝဲလဲၣ်, ဒီးပှၤတဂၤနၤ ပိၢ်ထီၣ်သးလီညါဒီးလီၤတိၢ်လီၤဆီသးလီၤ. တဘျီန့ၣ်နီၤ ဘၣ်ဃးလၢတၢ်အသိးန့ၣ်နၤ တဖျဲးဖိနီၤ မၤသးနၤဧၢ ကွၢ်လီၤကၠိတၢ်လၢဟံၣ်ပူၤတဝဲ. အလါ ဘၣ်ကိၢ်ဘၣ်ဂီၤတဂ့ၤ နၤဒ့မုၣ်တဝဲ. ဟဲက့ၤတုၤလံမုၢ်တၢ်အံၤတုၤလံ. ဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်မုၣ်သးဖိဒိၣ်ခွါဒံးလီၤမးနီၤ ဘၣ်လဲၤဃုအီၣ်ဃးအီၣ်တၢ်ဒီးတၢ်လၣ်ဒီး ဟဲက့ၤဒ့အီၣ်စီၤလၢကျဲဒံးလီၤဝဲ. ဒီးအမါဒုးမၤသးဒီးတုၤလၢပကတဲမးနၤ ဒုးအီၣ်ဝဲအဖိနုၢ်ကွၢ်ဝဲအဖိဒီးအဖိန့ၣ်လီၤဒီးကွၢ်လီၤအဝၤဒီး ဒီးဖါတံၢ်နၤ တမၤစိာ်မၤစဲးတဲအါတဲပိၢ်တၢ်ဒီးယဲၢ်ဘၣ်တဝဲ. တဘျီန့ၣ်ဒီး ဒီဖိဒိၣ်ဖါတံၢ်ညါနၤ က့ၤဘျးလီၤကုဖဲန့ၣ်ဃဲဃဲ. တဘျီန့ၣ်ဒီး ဘၣ်ဃးလၢအဝဲဒၣ်ဖါတံၢ်နီၤ ပနၢ်သူန့ၣ် ကွၢ်ဃီၤဝဲဘၣ်ဃးလၢဖိဒိၣ်ခွါတၢ်အၢၣ်သူန့ၣ် ကဲအဝဲဒီးမ့ၢ်ဒီးဒ်လဲၣ်ဃီလဲၣ် ဖီက့ၤတၢ်န့ၣ်တံၤတဲ တံၤကကွၢ်ထံးကွၢ်ဆးကွၢ်တၢ်သ့ၣ်တဖၣ်ဒံး. တဘျီန့ၣ်ဒီး ထုးထီၣ်ဝဲနၤ သ့ၣ်ဒီးဝၣ်ဒီးသ့ၣ်တဖၣ်နီၤ မၤသးလၢအက့ၤဒ့စီၤဝဲဒၣ်ကျဲဒုး မၤသးဝဲအီၣ်သ့ၣ်အိၣ်နီၢ်နီၢ်လီၤယံၤတဝဲ. မၤသးလၢထူကိၣ်လိၣ်သ့ၣ်တဖၣ်န့ၣ်နီၤ ဖါတံၢ်ပနၢ်သူန့ၣ် ပာ်ခူသူၣ်ဝဲဃဲဃဲလီၤ ဆူးလီၤဖဲတၢ်အိၣ်ဃဲတဝဲ. တဒုးထံၣ်ဝဲဘၣ်ဃးလၢပကတဲမးနီၤ ဖိဒိၣ်မုၣ်ဒီး ပုၢ်ဘၣ်တဝဲ. တဘျီန့ၣ်ဒီး ဘၣ်ဃးလၢဖါမံၤဃ့န့ၣ်နၤ ဂဲၤထၢၣ်ပျၢ်မဲာ်ပျၢ်နါဒီး ဖဲဖးကပူၤန့ၣ် ဂဲၤအီၣ်ဂဲၤအီဝဲဒၣ်တ ပကတဲမးနီၤ ယီၤဖးတဝဲ. ဂဲၤအီၣ်ဂဲၤအီတၢ်ဒီးဖံဧါဖိနီၤ တဘျီန့ၣ်နီၤ ဘၣ်ဃးလၢတၢ်အၢၣ်သူန့ၣ်နၤ ဂဲၤအီၣ်ဂဲၤအီတၢ်ဒီးမံဒီးယံာ်လီၤတဝဲ. တဘျီန့ၣ်ဒီး ဘၣ်တဲလၢဖုၣ်န့ၣ်ဒီး အီၣ်တကိးအီတကိးမံၤပတာ်ဝံၤနၤ. တဘျီဒီးဖါတံၢ်ပကတဲမးနီၤ ဒ်သိးပနၢ်သူ ဒ်သိးကဲဝဲဒၣ်တဝီသးပှၢ်တဂၤအသိးန့ၣ် ကဲ ဖိဒိၣ်အဝဲမၤတဘၣ်ဝဲတံၤတဲ တံၤအီၤဒုးဒ်သိးတဝီဖျၢၣ်အပူၤအံၤ ပှၤပာ်လုၢ်ပာ်ပှ့ၤ တမ့ၢ်ဖါတံၢ်ပာ်ဒိၣ်လိာ်သးဘၣ် ပှၤတီၢ်ထီၣ်ဖါတံၢ်လၢတဝီသးပှၢ်လံ. တနံၤညါအံၤ အဝဲအံၤ နမ့ၢ်လဲၤကွၢ်ကျီၢ်ကွၢ်ပနၢ်လဲၤဖံးလဲၤမၤန့ၣ် လဲၤဟီဒီးနယီၤဖးခံဂၤအံၤ အိၣ်လီၢ်ခံဒီးဖါတံၢ်ကအိၣ်ဖှိၣ်ရိဖှိၣ်ဒီးပှၤဒူဖိတဝီဖိ နာ်က့ကလဲၤအိၣ်ဖှိၣ်ဖဲတဝီသးပှၢ်ဂၤဟံၣ်လီၤမးဒီး တဝီသးပှၢ်လီၢ်လံၤဂၤဟံၣ်န့ၣ် အဝဲအံၤဖါတံၢ်ကတ့လီၤဆီန့ၣ်ဟံၣ်တဖျၢၣ်အီၤ အိၣ်ယၤတသ့ဘၣ် ဘၣ်မနုၤဃိလဲၣ်န့ၣ် မၤသးလၢတဝီဒိၣ်ဒီး ပှၤသ့ၣ်ညါထံၣ်ထွဲပခံလံ. ဘၣ်သ့ၣ်န့ၣ် တယံာ်တမီၢ် ပှၤကဲထီၣ်ဃုဝၤဒီးတဲလီၤတံၢ်တဘၣ်ဝဲတံၤတဲ ဒ်န့ၣ်ဒီးဘၣ်ဒီးယံၤဖါတံၢ်, ကဲ မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤဒံးဖါတံၢ်, သးယီၤဖးဖါမ့ၢ်ဃ့ လဲၤကွၢ်ကျီၢ်ဒီး လဲၤကွၢ်ပနၢ်တၢ်ဖိတၢ်လံၤဒီး မၤဝဲတဂၤသ့တၢ်တၢ်လီၤမးနီၤ. ဘၣ်မနုၤဃိလဲၣ် တၢ်ကိၢ်ခါဆၢကတီၢ်ဒ်အံၤ ဘၣ်လၢပကတဲမးနီၤ တၢ်ဖံးတၢ်မၤဒုးတအိၣ်အါဒီးယဲၢ်ဘၣ်. တဘျီန့ၣ်ဒီး မၤသးဒ်သိးအမါနီၤ, အဝဲဒၣ်တၢ်အၢၣ်သူအမါတဝဲ တဲအတဲပိၢ်တၢ်ဒီးယဲၢ်ဘၣ်နၤဧၢ. ဒီးဖိဒိၣ်ဖါတံၢ်ယၤနီၤ တဲတကိးတၢ်နၤဒီး ဖံဧါဖိဖါမ့ၢ်ဃ့န့ၣ်နၤ ဝံၤထီၣ်ဝဲဒီးကုၢ်ဒီးဃဲဒီးကွၢ်လီၤဒီး ထိးလီၤခိၣ်လၢကျီၢ်ကရီန့ၣ်နီၤ နီၣ်ထီၣ်ကျီၢ်နၤဧၢ ထိးလီၤခိၣ်ဝဲကွၢ်လံကျီၢ်အလီၢ်တဝဲ. ကဲ ဖိဒိၣ်မုၣ်ဧၢ အဝဲမၤတဘၣ်ဘၣ်အီၤ သးဖိဒိၣ်ခွါလၢပိာ်သးခံ အဝဲဒီးကလဲၤအိၣ်ဖှိၣ်လၢတဝီသးပှၢ်မၤဟံၣ်တဘျီဖိ, အဝဲဒီးဖါတံၢ်ဒီးကအိၣ်လီၤဆီမးဒီး ကဲတဝီခိၣ်တဝီနၢ်ဒ်အံၤတဘျီတခီၣ်ဒီး ပှၤဒူဖိတဝီဖိ သနာ်က့န့ၣ် ကဲအိၣ်တကိးဘၣ်အိၣ်ဒီးယံၤ, ကဘၣ်အံးထွဲကွၢ်ထွဲဒူဃၢၤတဝီဃၢၤအိၣ်ဒီးယံၤ. ခံမံၤတမံၤန့ၣ် မၤတဘၣ်ဘၣ် ဒ်သိးကဲဝဲတဝီခိၣ်တဝီနၢ်တဂၤအသိးဒုး ဘၣ်သ့ၣ်သ့ၣ်ဒီးတၢ်ဖံးတၢ်မၤဒုးကအါထီၣ်တစဲးဘှါဒီးတဲလီၤတံၢ်တဘၣ်ဘၣ်. အဖိဒိၣ်မုၣ်ကဲကျါဟိၣ်ကျဲဒီးသီၣ်သဲဒီးယံၤဘၣ်မးနီၤ. တဘျီန့ၣ်ခွဲးတံၢ်လိာ်သးဒီဖိဒိၣ်ဖါတံၢ်ဂၤနၤ ထိးလီၤခိၣ်နီၤ လီၤဝဲဒၣ်လၢပကတဲမးနၤ တဝီသးပှၢ်လီၢ်လံၤဟံၣ်တဝဲ. လဲၤဝဲဘူးဒီး ဘူးဒီးနီၤ တၢ်တဝီသးပှၢ်လီၢ်လံၤဟံၣ်အီၤတ့ထီၣ်ဝဲနၤဧၢ အိၣ်ဒီးကျီးစၢလီၤစဲးဝဲဒီးစီၣ်ပျံၤဖးဒိၣ်ဖျၢၣ်, မၤသးဖဲဟံၣ်ကတီၢ်ထံးဝဲ တီထီၣ်ဝဲကျီးလံ, တၢ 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 တၢ, ပှၤတဘျီန့ၣ်ဒီး တုၤလၢပှၤဒူဖိတဝီဖိဒီးနၢ်ဟူထီၣ်ဝဲနၤ တဝီသးပှၢ်လီၢ်လံၤ ဟံၣ်ကျီးသီၣ်လီၤဒုးသ့ၣ်ညါဝဲလံ, အဝဲဒုးတဝီသးပှၢ်သီတဂၤဒုး ကအိၣ်ဖှိၣ်ရိဖှိၣ်ဒုးကတဲတၢ်တမံၤမံၤဒုးလီၤတံၢ်လံ. တဘျီဒီးမၤသးလၢ ပကတဲမးနီၤ နၢ်ဟူဝဲသ့ၣ်တဖၣ်ဒီးထိလီၤခိၣ်ဒီးလဲၤထီၣ်ယံာ်လီၤဝဲ, ဘၣ်နီၤနီၤတနၢ်ဟူဘၣ်သ့ၣ်တဖၣ်ဒီးကိးလီၤသးတဂၤတတီၤတဂၤတတီၤနၤ ထိလီၤခိၣ်လဲၤအိၣ်တကိးဝဲဒၣ်ဖဲတဝီသးပှၢ်ဟံၣ်လီၢ်လံၤဝဲ. တဘျီန့ၣ်ဒီးလၢတဝီသးပှၢ်ဟံၣ်လီၢ်လံၤပူၤန့ၣ်ဒီး ပှၤဘၣ်ဃးလၢဖါတံၢ်ပနၢ်သူဒီး အလံၤကွၢ်တၢ်သူန့ၣ်နီၤ ဆ့ၣ်နီၤတဲတကိးတၢ်ဃဲဃဲနၤ, ဒီးဒိၣ်ဖုအိၣ်လွံၢ်ဂၤယဲၢ်ဂၤနီၤ ဒီးဖိဒိၣ်ကၢ်လံနၤ ပှဲၤပှဲၤပှဲၤဟံၣ်ဘူးဒီးယံာ်လီၤဝဲ, အီထံအီနိအီဘျုးတၢ်ယါနၤဧၢ ပၠးစုပၠးခီၣ်နၤဧၢ, တဘျီန့ၣ်ဒီး ပှၤဒူဖိတဝီသ့ၣ်တဖၣ်နၤ ဖှိၣ်လၢလံဧါ ဖှိၣ်လၢလံဘၣ်န့ၣ်နီၤ တဘျီန့ၣ် ဖါတံၢ်ပနၢ်သူန့ၣ် ကွၢ်လီၤကၠိတၢ်လီၤ မၤသးဟံၣ်ကတီၢ်ထံးနီၤ သ့ၣ်ကဒုဝၣ်ကဒုန့ၣ် ဆ့ၣ်နီၤမးတၢ်ဒိၣ် တဒိၣ်တဒိၣ်, ကဲကဲ ဘၣ်ဒီးဒုး ပကစံၣ်လီၤလၢတၢ်ပျီပူၤလီၤ ဒိၣ်ဖုသ့ၣ် အဝဲဘၣ်ဒီးတၢ်ဆၢကတီၢ်ဘၣ်လံ ပှၤဒူဖိတဝီဒီးသးကွၢ်ဒီးဘၣ်ဒီးကအိၣ်ညီပှဲၤပှဲၤလီၤမးနီၤ တဲလိာ်သးဘၣ်နၢ်ဘၣ်နၢ်နီၤ ဖါတံၢ်ပနၢ်သူဒီးဖိဒိၣ်ခွါတၢ်သူန့ၣ်နီၤ စံၣ်လီၤဝဲကိးညီ ကိးညီဝဲ, ထိလီၤခိၣ်လီၤနၤ လဲၤလီၤဝဲတၢ်ပျီန့ၣ်နၤ, ဆၢထၢၣ်နီၤ လဲၤပဲာ်ထီၣ်ပၠးစုလၢလီၢ်ခံန့ၣ်နၤ ကွၢ်ဒၣ်ဝးဝးဝးနၤ, ကဲကဲ အဝဲအံၤမၤတဘၣ်ဘၣ်နၤဧၢ ဖှိၣ်လၢာ်လံဧါဒီး ဖိသ့ၣ်လံၤသ့ၣ်နၤဧၢ, ဖှိၣ်လၢာ်လံ ဒိၣ်ဖုဘၣ်ဒီးဒုးသးတၢ်ဆိကမိၣ်နကိၣ်ပှဲၤလီၤမးနီၤ ဒီးပှၤဒူဖိတဝီ ဘၣ်နီၢ်နီၢ်လၢဃုာ်လၢသံၣ်ပူၤသ့ၣ်တဖၣ်ဒီး ကအိၣ်တနီၤဒၣ်အီၤမးနီၤ နာ်က့ဒီးတဲကျၢၤထီၣ်သးဂၤတီၤဂၤတီၤဒီး ကျၢၤတၢ်တၢ်လီၤတဝဲ တဘျီန့ၣ်နီၤ ကဲကဲကဲ တံၢ်ပနၢ်သူတဲဝဲအိၣ်ဘှီၣ်အီၤနၤ တုၤလၢပှၤအိၣ်ဘှီၣ်ကလၤလီၤန့ၣ် ကဲ အဝဲဒီးသးပာ်သ့ပာ်သရၣ်သးဒီး ပာ်ဒိၣ်ပာ်ထီသးသးမံအီၤနီၤ အဝဲဒီးတဝီလၢတသးကဲထီၣ်ဒ်သိးတဝီခိၣ်တဝီနၢ်တဝီသူၣ်ကံၢ်သးပှၢ်တဂၤအသိးလံ ခံမံၤမံၤန့ၣ် အဝဲအံၤ သးကသူၣ်ထီၣ်လီၤဆီဟံၣ်ဖျၢၣ်အီၤ ဖဲတၢ်လီၢ်တၢ်ကျဲတတီၤန့ၣ်မးနီၤ တဲပျးဝဲနဲၣ်ဝဲနၤဧၢ, အဝဲဘၣ်ကိၢ်ဘၣ်ဂီၤနီတမံၤတဂ့ၤ ဘၣ်ဃးလၢတဝီဖျၢၣ်ဒ်သိးသုတီၢ်ထီၣ်သးတဝီသးပှၢ်အသိးန့ၣ် သးကအံးထွဲကွၢ်ထွဲတုၤလီၤတီၤလီၤ သးကအံးထွဲကွၢ်ထွဲမူနီၢ်နီၢ်, ဘၣ်ဃးလၢခါဆူညါ ဒ်သိးတၢ်အၢတၢ်သီတၢ်တဂ့ၤတဝါ ဘၣ်ဃးလၢတၢ်လၢတဂ့ၤဒ်သိး ကဟဲဘၣ်ပဒူတဝီအံၤ သးကတြီဆၢဒီး သးကမၤလၢအဂ့ၤကတၢၢ်လီၤ. အဝဲသးကသူၣ်ထီၣ်ဟံၣ်လီၤဆီဖျၢၣ်မးနီၤ. ပှၤဘၣ်နီၢ်နီၢ်ဒုးမၤသးကွၢ်ဝဲနီၤ တံၢ်ပနၢ်သူတဲအါန့ၣ်တဝဲ, ဘၣ်သူၣ်ဘၣ်သးဝဲဒီးသူၣ်အိၣ်သးအိၣ်ဝဲဒီးတဝဲ, အုယၤဒ်န့ၣ်ယၤ, နတဝီသးပှၢ် အဝဲမၤတဘၣ်ဒီးက့ဘၣ်. အဝဲအံၤဒုးအဂၤပှဲၤပှဲၤအံၤနၤ သ့ၣ်တကုာ်ဝၣ်တဘိဝၣ်တဘိ သ့ၣ်တကုာ်လၢ်တခဲဒုး, နဟံၣ်န့ၣ်ခံသီသၢသီန့ၣ် နကလိၣ်ဘၣ်ထဲထဲလဲၣ်န့ၣ် သူၣ်ထီၣ်န့ၢ်နၤဘှီန့ၢ်နၤအံၤ, ကဝံၤတၢ်တၢ်လီၤတဝီသးပှၢ်တဝဲ. အိၣ်တဂၤဒ်ဒုးဘၣ်ဒီးတလိၣ်လၢဒိၣ်ထဲန့ၣ်တဝဲ ဃ့ၢ်ဃီၣ်ဒီဖိနီၤ မ့ၢ်ကျၢၤန့ၣ်ဝံၤတၢ်တၢ်လီၤတဘၣ်နီတမံၤဘၣ်. ကဲကဲ မ့မ့ၢ်ဒ်န့ၣ် ဒုးသ့ၣ်ညါသုဒ်လီၤ. တနံၤညါဒီး ဒုးသ့ၣ်ညါသုလီၤခဲမုၢ်ဆ့ၣ်န့ၣ် လဲၤကၠိဖိသးဖဲအံၤအီၤ ပကလဲၤကျီပျီက့ၤဘၣ်ဃးလၢတၢ်လီၢ်တၢ်ကျဲ သးကသူၣ်ထီၣ်ဟံၣ်သူၣ်ထီၣ်ဃီလီၢ်တီၤန့ၣ်တဝဲ. ပှၤတဲလိာ်သးဘၣ်နၤ ဘၣ်နၤဘၣ်နၤနီၤ ပှၤတဘျီန့ၣ်ဘၣ်တဲလၢအဖုၣ်န့ၣ်တဝဲ. တီၢ်ပြးလၢတဂၤကစၢ်ကစၢ်ဃီဒီးဘၣ်တဲနၤ တုၤလၢမုၢ်ဆ့ၣ်ဝီတနံၤအီၤဒီး ဒ်သိးတဝီသးပှၢ် တံၢ်ပနၢ်သူတဲဝဲန့ၣ်တဝဲ. ပှၤဝဲဒူတဝီတဘျီန့ၣ် စးထီၣ်ဒီး မၤသးပာ်ဂၢၢ်ပာ်ကျၢၤမုၢ်နီၢ်လီၤ ပှၤအဲၣ်ဝဲဒီတဝီလံတဝဲ. ကၠီထီၣ်ဒီးဃဲဒီးကွၢ်နီၤ ကျီဝဲတနံၤဃီဃီန့ၣ် ပျီဒုးဒီး လဲၤသးတသီအခံသီနၤ ပှၤဟံၣ်ကဟံၣ်လၢ်ဘီက့ၤနၤ ဃ့ၢ်ဃီၣ်ဒီးနီၤ ပှၤနကွၢ်ဒုး ပှၤမၤန့ၢ်အီၤဒီးတီၤသ့ၣ်မုၢ်နီၢ်လီၤယလီၤ တၢ်ဝဲကညီအဂၤအါဒ်န့ၣ်တဝဲ. တံၢ်ပနၢ်သူန့ၣ်ဒီး စးထီၣ်ဖဲန့ၣ်ဒီး တုၤလၢအဟံၣ်အဃီအိၣ်ထီၣ်ဒီးအိၣ်လီၤဆီက့ၤဝဲတဂၤဒ်န့ၣ်တဝဲ. လဲၤသးပှၤထီၣ်ဘးဒုးတလါတအိၣ်ဘၣ်နီၤ ဘၣ်တဲလၢအဖုၣ်န့ၣ်တဝဲ. ခဲန့ၣ်ဒီးမၤသးလၢ မၤသးတဝီဖဲတၢ်အၢၣ်သူလဲၤဟုၣ်ဝဲပှၤတၢ်တဝီဖျၢၣ်န့ၣ်တဝဲ. ပှၤဒူဖိတဝီအိၣ်ခိးတၢ်ပှၢ်မၤသးတၢ်ဆၢကတီၢ်ဒုးမၤသးယံာ်ထီၣ်လီၤဒီးပှၤသးလၢာ်ထီၣ်လီၤယံာ်တဝဲ. တဘျီန့ၣ်ဒီး ခွဲးတံၢ်လိာ်သးနၤဧၢ ကဲ မၤတဘၣ်ဘၣ် အဝဲအိၣ်ခိးတၢ်ဖးယံာ်လံ. တၢ်တဆၢဒီးထံၣ်ပၢၢ်ထီၣ်နီတဂၤဘၣ်နၤဧၢ, ကဘၣ်က့ၤတဲပၠးသရၣ်လီၤမးနီၤ. ခံမံၤတမံၤနီၤဒီး အဝဲအံၤတဲကျၢၤတဝီသူၣ်က့သးပှၢ်လီၤ မံဘျဲက့ၤဘျဲဘၣ်နၤဧၢ. တဘျီန့ၣ်တဲသးဘၣ်နၤ ဘၣ်နၤ ဘၣ်နၤနီၤ ဖဲပကတဲမးနၤ ထိလီၤခိၣ်က့ၤဆၢကတီၢ်န့ၣ်တဝဲ. တဝီသးပှၢ်ဒီးသရၣ်တဂၤဟဲထီၣ်လီၤဒီး ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ ဒီးဖျီသုတၢ်အံၤအိၣ်ခိးတၢ်ဘျဲလံအီၤ, အပှၤဒီးဖျီရၣ်ဒၣ်အံၤ အိၣ်ခိးတၢ်ဘျဲဝဲ, ထီၣ်ဘးဘူးထီၣ်လၢအလါလံ ထံၣ်တၢ်လီၤတူာ်လီၤဆီအဂုၤအဂၤနၤဧၢ, တအိၣ်နီတမံၤဘၣ်နၤအံၤ, ဘၣ်ကိးဘံဘၣ်ကိးဂဲၤကိးနၤဒဲးကိးနၤဒဲးနၤ မ့ၢ်ပျံၤဘၣ်ပဒူဖိတဝီဖိလံဧါဒီး ပသ့ၣ်ညါထံၣ်တဝဲခံဒံးမ့ၢ်နီၤ, ခံမံၤတမံၤအီၤန့ၣ် အဝဲအံၤမၤတဘၣ်ဘၣ်နၤ, ဒိၣ်မုၢ်ပှၢ်တဂၤဒီးအထူလီၤမၢ်ညီနၤဧၢ, ဘူးကအိၣ်ညီနီၤ အကၠီၤ 3 ကံလိ 4 ကံလိနၤ, အကၠီၤသၢပီၢ်လွံၢ်ပီၢ်ဒုးဖးအါညါ အထူတၢ်ဆၢကတီၢ်ဖဲန့ၣ်မ့ၢ်နီၤ နမၤသ့အီၣ်သ့ပသထ့တဂၤဒီးယံာ်လီၤတဝဲ အဝဲအံၤ ဘၣ်လဲၤဃုအံၤဝဲတၢ်ထူတၢ်တီၤသ့ၣ်တဖၣ်အံၤ နသုဆိကမိၣ်ဒ်လဲၣ်မ့ၢ်နီၤ မ့ၢ်အိၣ်ခိးဒံးဒုးဘၣ်ဒီးဖီၣ်မဲာ်ချုးဝဲ, သနာ်က့န့ၣ် ပကဃုလၢတၢ်သ့ၣ်ညါနၢ်ပၢၢ်ဒီး ပကမၤလီၤနာ်သးဒ်သိးတဝီတဖျၢၣ်ဘၣ်တဖျၢၣ်ဒီး ပကဃုသ့ၣ်ညါအဂ့ၢ်အကျိၤမ့ၢ်နီၤ, ပအိၣ်ယဲၢ်တသ့ဘၣ် အကစၢ်အံၤ အီၣ်မ့ၤအီထံတဝံၣ်ဘၣ်နၤ ဃိၣ်လီၤဃဲၤလီၤလီၤလံ, တယံာ်ဘၣ်ဒီးသံလီၤ ကွၢ်ဒီးသးကညီၤဝဲဒီးက့ၤ ဘၣ်ဃးလၢဒိၣ်မုၢ်ပှၢ်တဂၤန့ၣ်နၤ တဘျီတဝီသးဝးကွၢ်ခိၣ်ကွၢ်နၢ်ဃဲဃဲဃဲနၤ အုဒီးအုဒီးအုဒီးသရၣ်ဒ်သိးတဲန့ၣ်ဘၣ်လီၤက့ၤ, အဝဲဒုးမ့ၢ်ဘၣ်တဲလၢဖုၣ်န့ၣ်ရၣ်, ဘၣ်ဃးလၢတၢ်ထူတၢ်တီၤလၢပှၤဟုၣ်အတၢ်သ့ၣ်တဖၣ်မ့ၢ်န့ၢ်န့ၣ်, အဝဲဒုးတနီၤဒုးဘၣ်ဒီးနဂီၢ်ဒုးကွၢ်ဟ့ၣ်နၤသ့တၢ်တၢ်လီၤ. တဘျီန့ၣ်သရၣ်န့ၣ်ဖီၣ်လီၤခါဃဲဃဲနၤ ဖိးလီၤဝဲခါဆူကယီကယီနၤ သးဝဲဒုးသးလီၢ်ကီၢ်ဘၣ်အံၤ ခံမံၤတမံၤအီၤန့ၣ် ဘၣ်ဃးလၢတၢ်သ့ၣ်တဖၣ်ဒုးခါဆူညါနၤဧၢ, ဒ်သိးသုတနုာ်လီၤဘၣ်ပဒူဖိတဝီဘၣ် ဒ်သိးပှၤဒူဖိတဝီတဘၣ်ကွၢ်ဆၢၣ်မဲာ်ဝဲအဂီၢ်န့ၣ်, ပကဘၣ်ဟံးထီၣ်ဖီၣ်ထီၣ်မူဒါတမ့ၢ်အီၤဒီး, အီ မ့ၢ်ဒီးယ့နၤဧၢ သရၣ်တဲဝဲ ပှၤတဘျီန့ၣ်ဒီး တဲအသးဘၣ်နၤဘၣ်နၤနၤ, မၤသးတသီအခံသီဘျီန့ၣ်ဒီး, ကလဲၤထီၣ်ဝဲဒၣ်လၢပကတဲဘၣ်နၤ အဝဲဒၣ် ကလဲၤဃုသ့ၣ်ညါဝဲနီၤ ဖါတံၢ်မနၢ်သူဒီး တၢ်အၢၣ်သူ တဝီတဝီန့ၣ်တဲဝဲ တီၢ်ပြးသးဒီး အိၣ်ဘှံးအိၣ်သါဒီး တဝီသူၣ်က့သးပှၢ်လဲၤအိၣ်တကိးဝဲနီၤ ဒ်သိးပကတဲဘၣ်နၤ တၢ်မုၢ်ပှၢ်တၢ်ဖိတၢ်လံၤလီၤမၢ်တဂၤန့ၣ်, သရၣ်ဒ်သိးတဝီသူၣ်က့သးပှၢ်ဒီး ဟ့ၣ်ကူၣ်ဟ့ၣ်ဖးလဲၤလိာ်လီၤမ့ၢ်နီၤ ဟ့ၣ်ဂံၢ်ဘါလဲၤလိာ်နၤဧၢ, ပှၤကညီဘၣ်နီၤနီၤ ဆိကမိၣ်တၢ်ဒ်သိးနံၣ်သးတၢ်ဆါဒုးတဲတဘၣ်ဘၣ် မ့ၢ်ဘၣ်ဃးလၢတၢ်ယိၤတၢ်ပျဲၤတၢ်ဝံတၢ်နါနီၤ တၢ်ဃးလၢပှၤကူၣ်လိာ်သးဒ်သိးပှၤဂဲၤလိာ်သးဒုး, ဘၣ်ဃးသရၣ်တဂၤဒုးမူနီၢ်လီၤယ့ၢ်လီၤ တၢ်တဲဝဲသရၣ်ဖးဒိၣ်ဒီတဂၤ, နာ်က့ဘၣ်ဃးလၢပှၤတၢ်ထူးတၢ်တီၤလီၤမၢ်နီၤ, ကဲထီၣ်သးဒ်သိးကစၢ်သးဒ်န့ၣ်လီၤဒီး သရၣ်န့ၣ်မၤတဘၣ်လီၤယ့ၢ်ဘၣ်နၤဧၢ ပှၤဘၣ်တဲလၢအဖုၣ်န့ၣ်ဒီး ပှၤလဲၤသးဖဲ အဝဲသ့ၣ်နၤလီၢ်ခံကတၢၢ်တနံၤနီၤ ကနၣ်ဖဲဂံၢ်ပှဲၤဘါပှဲၤကထီဖဲမုၢ်ထီၣ်တခီဆၢကတီၢ်န့ၣ်တဲဝဲ, သရၣ်န့ၣ်နီၤ အကွၢ်ထးဝဲဘၣ်ဃးလၢ ဒ်သိးနၤသဲးခွံသဲးအိၣ်ခိးဒူဃၢၤတဝီဃၢၤ နၤအိၣ်ခိးဟံၣ်အိၣ်ခိးဃီသ့ၣ်တဖၣ်တဲဝဲ, ဒ်သိးဖုဖးဒိၣ်ဖံဖးဒိၣ်နီၤ ဒ်သိးအဝဲသ့ၣ်အကွၢ်ထးဝဲဒ်န့ၣ်တဲဝဲ တၢ်တနံၤနီၤ ကဲနၤဒွဲၣ်ထီၣ်ပနဲဃဲ ဃဲနၤ ဆ့ၣ်နီၤနၤအါထိးစံးတယါနၤဧၢတဲဝဲ, ဘၣ်တၢ်မတၤဝံၤဆူၣ်တီဝဲနီၤ, ဘၣ်ဃးလၢကလဲၤတၢ်တဘျီညါအီၣ်မံၤထီၣ်ဝဲမ့ၢ်နီၤ ကန့ၢ်က့ၤဘၣ်ဃးလၢပှၤတၢ်ထူးတၢ်တီၤ ဘၣ်ဃးလၢပှၤတၢ်မျၢ်ပလဲသ့ၣ်တဖၣ်အံၤ, ဘၣ်မနုၤဃိလဲၣ် အကစၢ်ဒီး မၤသးဒ်သိး ကဝဲဒၣ်ကစၢ်ကပၢၤထံလီၤ. မၤသးလီၤမၢ်ခီလီၤဒံး, ဒီးသရၣ်ဒီးကွၢ်လၢသးကညီၤလီၤက့ၤ မ့ၢ်ဒၣ်ပှၤဒူဖိတဝီဖိဒ်န့ၣ်လီၤတဲဝဲ. ဆ့ၣ်နီၤအါထိးစံးတယါနီၤ ဘၣ်နီၣ်မတၤဝံၤလၢလီၢ်မံခိၣ်န့ၣ်နီၤ တဲကျၢၤဘၣ်ဝဲအဖိဘၣ်မတၤဝံၤလီၤဒီး အကစၢ်လၢလီၢ်မံန့ၣ်မံလီၤတဲဝဲ. လၢမုၢ်နၤခီန့ၣ်နီၤ ပှၤမံမီၢ်ဝဲလံနၤဧၢတဲဝဲ. မံမီၢ်ဝဲဒၣ်လဲၣ်န့ၣ် မံမီၢ်လၢဖုသးပှၢ်တဂၤနၤဧၢ, မၤသးခါဆူဝါဟုနီၤ တၢ်လိၤလၢဖါတံၢ်တဲဝဲ. ဧၢ ဖိဒိၣ်, ဧၢ ဖိဒိၣ်နၤ, ဒီးဖျီဖုဖးဒိၣ်တဲဝဲ. အဲၣ်ဒိးတဲနၤနၤစဲးဝဲနၤ, သ့လီၤ သ့လီၤ ပှၤတဘျီဒီးအုၣ်လီၤတကးကွၢ်ကွၢ်လီၤဝဲနၤဧၢ ထံၣ်ဘၣ်နီတဘျီနၤဧၢ ဖဲတဝီဖျၢၣ်န့ၣ်တဲဝဲ. ဒီးအိၣ်တၢ်လီၢ်ဖဲလီၤဖုဖးဒိၣ်တဲဝဲ. သးအိၣ်တၢ်လီၢ်ဒီးယံာ်မး နာ်က့ဒီးကွၢ်ဒီး နတၢ်လဲၤတၢ်က့ၤအိၣ် နမ့ၢ်ပှၤတဂၤလၢအီၣ်သဲးသးလိာ်ဒီးမၤတၢ်ဂ့ၤတၢ်ဝါလီၤ. ခံမံၤတမံၤန့ၣ် နအိၣ်မူဒၣ်ယိယိဘျၢဘျၢလီၤမ့ၢ်နီၤ. နာ်က့န့ၣ် လဲၤကွၢ်လဲၤကွၢ်က့ၤအီၤ ဘၣ်မနုၤဃိလဲၣ်န့ၣ် ပှၤခံဂၤဒီဖိဒိၣ်ဖါတံၢ်န့ၣ် တၢ်သ့တၢ်ဘၣ်တၢ်စိတၢ်ကမီၤဆိကမိၣ်အီၤ. သနာ်က့န့ၣ် ဘၣ်ဃးလၢအဖါတံၢ်တဂၤနာ်က့သ့ၣ်န့ၣ် တအီၣ်တၢ်ဖံးတၢ်ညၣ်မး အီၣ်သဲးသးလိာ်ဒ်သိးနၤလီၤက့လီၤ. တၢ်စိတၢ်ကမီၤဒီးသူယံာ်ပူၤယံာ်မးဒီး အိၣ်မူဒၣ်ယိယိဘျၢဘျၢလီၤက့လီၤ. မ့မ့ၢ်လၢအဖိဒိၣ်ခွါတဂၤန့ၣ် ပှၤဒုးဘၣ်သ့ၣ်သ့ၣ်န့ၣ် နဂ့ၤအီၤဒုးကန့ၢ်လီၤမးနီၤ. မ့ၢ်ဖါတံၢ်တဖၣ်သ့ၣ် နမၤကြီအီၣ်ဆၣ်ကြီန့ၢ်လီၤက့ဘၣ်. တၢ်သ့တၢ်ဘၣ်အိၣ်နၤသ့ၣ်တဖၣ်အံၤ ကွၢ်သူကွၢ်သူအီၤမးနီၤ အဲၣ်ဒိးတဲနၤဒ်လီၤ. သနာ်က့န့ၣ် ခံမံၤတမံၤန့ၣ် လဲၤဒၣ်ယိယိဘျၢဘျၢ လဲၤလီၤဃ သ့ၣ်ညါကး ကွၢ်နီၣ်ကွၢ်ဃာ်ဘၣ်န့ၣ် နုာ်လီၤဖဲတဝီပူၤန့ၣ် သံကွၢ်သံဒီးတဝီသူၣ်က့သးပှၢ်မၤယိယိအီၣ်ယိယိန့ၣ် တၢ်ကီတၢ်ခဲတအိၣ်နီတမံၤဘၣ်. လဲၤဒီးတၢ်သ့တၢ်ဘၣ် သူဒီးတၢ်သ့တၢ်ဘၣ် လဲၤဒီးတၢ်သူၣ်ဒိၣ်သးဖျိးဒီးမၤအၢမၤသီတၢ်တဂ့ၤန့ၣ် ဖုအဲၣ်ဒိးတဲနၤဒ်လီၤ ဖုလံၤတဝဲ. အဝဲန့ၣ်လီၤ ဖုတဲဖုက့ၤလီၤတဝဲ. တဘျီန့ၣ်ဒီး ဖုသးပှၢ်တဂၤ ကၢ်ဆူၣ်ဝါဟၢတဂၤနီၤ ထိၣ်လီၤကိးဝဲမုၢ်ထီၣ်တခီဒီးယလီၤဝဲ. က့ၤထီၣ်ဝဲဒီးကလံၤမုၢ်ထီၣ်ကဖီ ကဖီကဖီနီၤ တဘျီန့ၣ်နၤ လီၤမၢ်နၤအုၣ်တဝဲ. ဖဲလီၤမၢ်ဆၢကတီၢ်န့ၣ်ဒီး မၤသးသရၣ်န့ၣ်နၤ ကွၢ်ဃီၤဝဲဒီးဆိကမိၣ်ဝဲလၢကလဲၤတၢ်ဘျီညါအံၤန့ၣ် ပှၤမၤသးနၢ်ဟူတၢ်မၤကိးနၤဧၢ. ဖုပှၢ် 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 အလါ ဖဲလဲၣ်နၤအံၤ နကလဲၤတၢ်ဒီးဒ်လဲၣ်ခီလဲၣ်နၤ, မုၢ်ဝါထီၣ်လံနၤဧၢ, နမံတနီၣ်သူၣ်နီၣ်သးဖဲလဲၣ်နၤဧၢ. ပှၤတဘျီန့ၣ် အဝဲနီၣ်သးကယီကယီ အ့ၣ်ဟ့ၣ်မုၢ်ဝါလံ ပှၤမုၢ်ပှၢ်အ့ၣ် တကိးဆိယၤလဲၣ်. ဒီးသးမံဂဲၤထၢၣ်ခါယဲလီၤ, အံၤလၢပှၤဒူဖိတဝီတဝီသူၣ်က့သးပှၢ်ဒီးကတဲာ်ကတီၤသးလံ အဒီးတဲတဘၣ်နီတဘျီဘၣ်ဝဲ. ပှၤတဘျီန့ၣ်နီၤ ဘၣ်ဃးလၢပကတဲမၤနၤ အဝဲပကတဲဒ်သိးသရၣ်န့ၣ်မ့ၢ်နီၤ, အဝဲနီၤကတဲာ်ကတီၤထီၣ်သးနၤဧၢ, ဒီးကူဒီးကၤဒီးဝံၤဒီးထၢၣ်မီၢ်ဖိနၤဒီးဃဲၤတကွၢ်ဒီးယလီၤဝဲ. ဆူၣ်ထီၣ်ခိၣ်သၣ်ခံတဘိဖိနီၤ မၤသးဒ်သိးပှၤကညီလၢညါခိၣ်ဆူၣ်ထီဒီးဆူၣ်ထီၣ်တဘိလီၤဝဲ. တဘျီန့ၣ်နီၤ မၤသးတၢ်လၢအရ့ဒိၣ်ရ့ဒိၣ်ကလဲၤကၠီၤဝဲဒ်သိးဒီသဒၢလီၤကစၢ်သးန့ၣ် ထိၣ်လီၤကလိတဝီသးပှၢ်န့ၣ်ဖျိးလီၤဝဲ. တဘျီန့ၣ်နီၤ လွဲလွဲနၤ တုၤဝဲတဝီသးပှၢ်လီၤန့ၣ် နၤဒီဒူၣ်ဒီထၢန့ၣ် ပၢလၢပၢ်လၢ်နၤ ဂၤ 20 ဘျဲၣ်ဘျဲၣ် ဘီ 30 နီၤယ့ၣ်တဝဲ. ထံၣ်လိာ်သးတဝီသူၣ်က့သးပှၢ်လီၤန့ၣ်နီၤ တဝီသးပှၢ်ဒုးတလဲၤဘၣ် လဲၤဝဲပှၤဒူဖိတဝီဖိဒီး ပကတဲမးနီၤ ဝဲဒၣ်သရၣ်လီၤဝဲ. ပှၤမၤသးလၢအကျါဒုး တီပျိကစၢ်ဒုး ပှၤမၤသးတဂၤဖးန့ၣ်နီၤယ့ၣ်လီၤတဝဲ. ပှၤသ့ၣ်တဖၣ်တဂၤနီၢ်ဒိၣ်မးတဝီလၢမး ပီၣ်လံၤပိာ်ခွါသ့ၣ်တဖၣ်နၤဧၢတဝဲ. မၤသးလၢသရၣ်တဂၤနၤ လၢပှၤကျါဒိၣ်တဘျီတစဲးဖိတဝဲ. သရၣ်တဲဝဲကဲ အဝဲမၤဒ်လဲၣ်အံၤ လဲၤဖီတ့ၢ်အီၣ်တၢ်လၢကျဲလီၤ. ခံမံၤမံၤလီၤန့ၣ် အဝဲဘၣ်စးထီၣ်လဲၤတၢ်လီၤ လဲၤတၢ်ဂီၤလဲၤဘၣ်တၢ်ခုၣ် တဲလိာ်သးဘၣ်နၢ်ဘၣ်နၢ်နၤ ကွၢ်ကၠိဝဲလၢလီၢ်ခံန့ၣ် ဝဲဒၢးကသ့ၣ်တဂၤတဝဲ. မၤသးန့ၢ်ကဒါလၢအဝဲသ့ၣ်တဝီလၢ်ခီဘၣ်နီတဝီအိၣ်ကဲတဘျုးဖျၢၣ်ညါတဝီဖိန့ၣ်တဝဲ. ဝဲဒၢးကသ့ၣ်တဂၤ တအိၣ်ကျိ တအိၣ်ကျိ တအိၣ်ကျိနၤဧၢ ကသ့ၣ်ကိးယၤန့ၣ်နၤဧၢ ပှၤကလုၢ်ဒုးလီၤကလၢာ်မးဖဲတဝီပူၤန့ၣ်တဝဲ. ညါအိၣ်လီၤဖဲကသ့ၣ်လိၤန့ၣ် ဆီကလါနၤဧၢနၤ. တဘျီနီၤ ထိၣ်လီၤကိၣ်လိၤလိၤတဝီသးပှၢ်ဟံၣ်တဝဲ. လဲၤဝဲဘူးထီၣ်ဘူးလီၤန့ၣ်တဝဲ ပှၤသရၣ်တဲဝဲကဲ အိၣ်ခိးအိၣ်ခိးပတုာ်ပတုာ် သးကွၢ်ပှၤတဂၤလီၤဂာ်ဝဲတဝီသးပှၢ်ဖိဒိၣ်ခွါလဲၣ်တဝဲ. တဘျီန့ၣ်နီၤ တုၤဝဲလဲၤထီၣ်တုၤဝဲတဝီသးပှၢ်ဟံၣ်ဘျီန့ၣ် အဝဲသ့ၣ်ကွၢ်ဝဲဒ်န့ၣ်လီၤဝဲ. ပှၤတဂၤန့ၣ် ပျးစုပျးကီၢ်တဲတကိးတၢ်လၢတဝီသးပှၢ်ဒုးမၤသးလဲၤသးတကၠိၢ်ဒီးယ့ၣ်တဝဲ. တဘျီန့ၣ်ဟံးန့ၢ်ဝဲကသ့ၣ်လီၤန့ၣ် ကၢတ့ၢ်ဝဲဖဲတဝီသးပှၢ်ဟံၣ်ကတီၢ်ထံးမၤသးအိၣ်ဒီးသ့ၣ်န့ၣ်တဝဲ. ဘှဲၣ်လီၤဝဲဒီးလီၢ်ဘှါမတၤနီၤ ပာ်လီၤဝဲဒီးထံန့ၣ်နိလီၤန့ၣ်တဝဲ. ဆူၣ်ထီၣ်ခိၣ်သၣ်ခံမိၢ်မိၢ်နီၢ်နီၢ်နီၤ တဘျီန့ၣ်နၤ ကူထီၣ်တဲကူဃံးခီဒီးနၤဧၢတဝဲ. ခးချ့နီၣ်မိၢ်နီၢ်လီၤယ့ၣ်လီၤနီၤ. ဝံဒီးနးဘုလၢ်ဖးထီတဘ့ၣ်နၤဧၢ ဒီးထၢဖျၢၣ်နၤ ဒွဲၣ်အီၣ်ဝဲတဘျုးမတၤ အီၣ်ဝဲပှဲၤပှဲၤကိာ်ပူၤလီၤဒီး ညိလီၤလီၤယ့ၣ်လီၤဝဲ. ထီလီၤခိၣ်လီၤန့ၣ်နီၤ ပှၤထီလူၤပိာ်ဝဲဒၣ်မၤသးသရၣ်ဒီးပှၤဒူဖိတဝီဖိသ့ၣ်တဖၣ်အခံတဝဲ. လဲၤထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ ပှၤတဝီအဝဲဘၣ်ဃးလၢသရၣ်န့ၣ် ကွၢ်ဝဲဃဲဃဲန့ၣ် မ့ၢ်ဒၣ်တဝီသးပှၢ်ပုၢ်ခွါ ကိးဝဲမံၤလၢ ဖးပယိၤ ဖးပယိၤတဝဲ. ပှၤဖးပယိၤတဂၤန့ၣ် ဘၣ်တဲလၢဖုၣ်န့ၣ်နီၤ ပှၤမၤသးဘၣ်လၢပယီၤတၢ်ကတိၤကွဲးလၢဘိးနဂၤတဝဲ. ပှၤဘိးနဂၤတဂၤနၤ နကွၢ်ဒိၣ်မဲာ်သၣ်မုာ်ယုၢ်ညၣ်သူပှဲၤလီၤတဝဲ. ဒီးဖျီၣ်ရၣ် သုလဲၤထီၣ်လူၤဝၤညီလၢ မၤသးဟဲမၤတၢထီၣ်တၢလီၤတၢ်ဖဲ အဝဲဒၣ်သုတဝီမ့ၢ်ဧါဒီး အီၣ်မ့ၤလီၤမ့ၤလီၤဖုဒံးတဝဲ. ယၤ တဲနမံၤဘၣ်မံၤသးကလဲၤပိာ်နခံတဝဲ. လဲၤလၢသ့ၣ်ညါဒ်လဲၣ်. ဒီးသ့ၣ်ညါဝဲ ဘၣ်တနံၤသးကၠီလဲၤတဲကျၢၤသးနၤဧၢ. တဲတၢ်ဒ်လဲၣ်န့ၣ် ဘိးနဂၤ လဲၤထီၣ်ကွၢ်ကွၢ်တဘျီဖိ မၤသးဒ်လဲၣ် ပတဝီအံၤကဲထီၣ်သးပှၤလီၤတူာ်လီၤဆီဘၣ်ဒီးတၢ်သ့တၢ်ဘၣ်သ့ၣ်တဖၣ်အံၤဒီး ပဝံၤလၢညါထံၣ်ဝဲကပြီၤဘၣ် ကဲနုာ်လီၤတဝီပူၤလံ. အဝဲဒီးတိစၢၤမၤစၢၤကၠီတဘျီဖိ ဒီးသးတၢ်ဖံးတၢ်မၤဒီးအါထီၣ်က့ၤ တချုးဒီးဒၣ်နီၣ်ယံၢ်ဝဲသရၣ်အံၤ ဟဲထီၣ်တုၤနံၤညါဒီးယံၢ်လီၤ. တၢ်ဘူၣ်တၢ်ကၢ်ဂ့ၤအီၤ မ့ၢ်ဘၣ်ဆၢဘၣ်တီၤအါဒီးတဲတဘၣ်နီၣ်ယံၢ်ဝဲ တိၢ်နီၣ်သးသုကျဲအံၤ. ကဲ မ့မ့ၢ်ဒ်န့ၣ် ပကစဲးလဲၤတၢ်လီၤ သရၣ်သုကလဲၤတၢ်လီၤမ့ၢ်ဧါဒီး ဘၣ်ပိာ်ဒီးယံၢ်လီၤ ကလဲၤဒီးယံၢ်လီၤနၤဧၢ ဖုဒံးတဝဲ. ကဲ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ထိၣ်လီၤခိၣ်န့ၣ်ထီလီၤတဝဲ. တဘျီန့ၣ်နီၤ ထီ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 နီၤ လွဲလီၤတဝဲ တဘျီန့ၣ် လွဲ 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 ပှၤသံဒိၣ်ပှၤဒိၣ်ဒီးယံၢ်လီၤ လဲၤအိၣ်ဘှံး လဲၤအိၣ်ဘှံးတဝဲ. တုၤလၢမုၢ်ထူၣ်ထီၣ်တဘျီန့ၣ်ဒီး ပှၤမၤသးဒ်သိးတၢ်ကိၢ်တၢ်ကဲနၤလီၤဘဲနီၤယံၤတဲဝဲ, တဘျီန့ၣ်ဒီး ဘၣ်ဃးသရၣ်တဲဝဲ ကဲကဲအိၣ်ဘှံးအိၣ်သါအီၤ, အဝဲအံၤ အိၣ်ဘှံးအိၣ်သါဒီးဂဲၤအီၣ်ဂဲၤအီတၢ်အီၣ်မ့ၤအီထံလီၤဒီး ပကစဲးလဲၤလီၤ, ဘၣ်သးဒီးမုၢ်ဂၤဟါန့ၣ် ပှၤလၢကျဲဂၤဒီးတဲတဘၣ်နီတဘျီဘၣ်. တဘျီန့ၣ်ဘၣ်တဲလီၤ အဖုန့ၣ်ဒီး သရၣ်တဂၤန့ၣ် ပှၤတၢ်သ့တၢ်ဘၣ်ဒိတၢ်တဲဝဲတကဘၢဒီးယ့ၢ်ဘၣ်နၤဧၢတဲဝဲ. တဘျီန့ၣ်ဒီး လဲၤတဒၢသးလၢသ့ၣ်ဖးဒိၣ်ခိၣ်န့ၣ်ကျဲန့ၣ်ဃဲတဲဝဲ, ဆ့ၣ်နီၤဒွဲၣ်ထီၣ်ပနဲတဘိနီၤ, ထုးထီၣ်ဝဲလၢထၢၣ်ပူၤမ့ၤဘိၣ်တဘိၣ်ဒီး မ့ၤတၢ်ဒုၣ်တလိၣ်တဲဝဲ, ကၢတၢ်အံၤဂၤဝဲဒီးလုၢ်သၢဝီပာ်လီၤဝဲန့ၣ်ဃဲတဲဝဲ, ဝၤကံၣ်လီၤမၤထီၣ်စုသဝၤဘါတၢ်န့ၣ်တဲဝဲ. တဘျီန့ၣ်ဒီး ရိရိရိဒီးဖံအပူၤဒီးယ့ၢ်တဲဝဲ, ဘံၣ်လီၤမဲာ်န့ၣ်နီၤ ပှၤထံၣ်ဝဲခဲလၢာ်တဲဝဲ, ဘၣ်ဃးလၢဖါတံၢ် ပကတဲမးနီၤ ပနၢ်သူဒီးဖိဒိၣ်ခွါတၢ်အသူတဲဝဲ, က့ၤထီၣ်ဝဲကျဲဖဲန့ၣ် ညၣ်အိၣ်သ့ၣ်ခံဝၣ်ခံဖဲန့ၣ် ဒီးတံၢ်န့ၣ်နီၤ ဒီးကသံၣ်ထီၣ်ပၠးနၤဧၢ ညၣ်အိၣ်ပၠးကစၢၢ်လီၤဝၣ်ချ့မးနၤဧၢတဲဝဲ. ဘံၣ်လီၤမဲာ်န့ၣ်တတီဘၣ်တတီဒီး တုၤလၢထံၣ်ဝဲလီၤန့ၣ်တဲဝဲ, အိ ဖဲကျဲဘိတဘၣ်ဘၣ်, ဘၣ်ကဒါကျဲတဘိမုၢ်, အဝဲဒုးမ့ၢ်လဲၤလၢအံၤတဘိဒုးဘၣ်ဒီး ကစဲးလဲၤယံၤနီၣ်လီၤမးနီၤ. တဘျီန့ၣ် ပာ်တ့ၢ်ဝဲနီၤ ပနဲလီၤလံၤတဘိဒီး မ့ၤတၢ်ဒုၣ်တဒုၣ်တဲဝဲ, ဆၢထီၣ်ဝဲကယီကယီကယီနီၤ တဘျီန့ၣ် ဟဲက့ၤလီၤတဲဝဲ. ဟဲက့ၤဒီးကွၢ်လီၤဝဲဒီး ဒ်သိးဝဲဒူဖိတဝီဖိဒီးတဝီသးပှၢ်ပုၢ်ဒ့နီၤ ဘၣ်ဃးလၢဘိနဂၤန့ၣ်တဲဝဲ, ဆ့ၣ်နီၤဂဲၤအီၣ်ဂဲၤအီတၢ်ဃဲ ဃဲဃဲနီၤ အီၣ်မ့ၤအီထံမတၤဝံၤတဲဝဲ. ပှၤကနၣ်ဝဲအိၣ်ဘှံးအိၣ်သါလီၤဘှံးလီၤတီၤဘျါလီၤဒီး ထီထီၣ်ယ့ၢ်လီၤ, ထီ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 , ပှၤမုၢ်ဟါန့ၢ်ဝဲသ့ၣ်လၢကျဲလီၤ. တဘျီန့ၣ်သရၣ်တဲဝဲကဲ အဝဲအံၤ မ့ၢ်ဒီးတၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်, တၢ်မ့ၢ်သီၣ်မ့ၢ်သဲဒီး တၢ်မ့ၢ်ဟူထီၣ်သုနၢ်ကုပူၤန့ၣ် တဘၣ်ကၠီထီၣ်မဲာ်နီတဂၤတဂ့ၤအီၤ, ဘံၣ်လီၤမဲာ်ဒီးအိၣ်ညါကဲလံ. ဘၣ်မနုၤဃိလဲၣ် တၢ်လီၢ်တီၤဘၣ်သ့ၣ်ဒီး သံကစၢ်ဝါကစၢ်လၢကစၢ်လ့ကစၢ်ဒီး တဘျီတခီၣ်ဒီး ဟးလူၤစၢ်ကွၢ်အဖိအလံၤဒီး လူၤစၢ်ကွၢ်ဒီးအိၣ်က့ၤအီၤ. တဘၣ်ခးကျိခးဝါဒီး မၤတၢထီၣ်တၢလီၤ မၤကြီအီၣ်ဆၣ်တဂ့ၤ. တဘျီန့ၣ်ဒီး တၢ်မုၢ်ဟါလီၤဃုာ်တဂၤ ကစၢ်လီၢ်မံလီၢ်ဒါနီၤ သ့ၣ်မုၢ်ဃိဝါဒီး ကၠူလီၤအပျိၢ်တဂၤ တဂၤတဂၤနီၤ မၤက့ၤလီၤဒီးမ့ၣ်အူန့ၣ်တဝဲ. သရၣ်န့ၣ်တချုးလၢမံတဘၣ်န့ၣ်နီၤ ကၠီလီၤပနဲနၤ ဘါထီၣ်တၢ်ဃဲဃဲနီၤ, ဆ့ၣ်နီၤအါထိးစ့တယါသိး ပှၤဃုတၢ်ဂ့ၤတၢ်ဝါတဖျၢၣ်ဖိနၤ, ကွၢ်လီၤက့ၤဝဲဒူဖိတဝီဖိနၤ မံပူၤဂၤ ပူၤဂၤပူၤဂၤနၤဧၢ. ဘၣ်ဃးလၢဘိးနဂၤတဂၤနီၤ ထုးထီၣ်ဝဲနၤ နးဘုလၣ်တဘ့ၣ်န့ၣ်တဝဲ, ဆဲးဖှီၣ်လီၤဝဲဒီး ပကတဲဘၣ်နီၤ အကြီတဝဲ ဆဲးဖှီၣ်လီၤဝဲကြီန့ၣ်နၤ သီၣ်မးကြ့ကြၢ ကြ့ကြၢနၤဧၢတဝဲ. တဘျီန့ၣ်နီၤ ဘၣ်ဃးလၢသရၣ်န့ၣ်နၤ လဲၤဆ့ၣ်နီၤဖဲကပၤန့ၣ်ဃဲ ဒီးပလီၢ်ဖုဒ့နၤအံၤ, ဒီးကျ့အ့ၣ်ထီၣ်ဃဲနၤ ဃဲဘ့ၣ်ဒီးကျ့အ့ၣ်ဝဲဖးအံၤလံ ဒီးကရီကဒါအံၤနၤဧၢ, ဒီးတၢ်အံၤဒီးဃဲဘ့ၣ်ဒီး နဘၣ်ကျ့လၢလၢာ်ဒီး နလဲၤဆဲးဖှီၣ်လၢအကြီယဲၢ်ဒီးကအ့ၣ်ယၤဒီး, ဒီးနကွၢ်လီၤကွၢ်နဖီၣ်ကွၢ်အကြီမးတဝဲ. ဖီၣ်ကွၢ်ဝဲအကြီန့ၣ်နီၤ ပှ့ၤတၢ်မၤသးကိးဒံးနီၤ အိၣ်ဒီးလၢာ်ကျ့တဝဲ. ပှၤတ့ဃဲကြီသ့ၣ်တဖၣ်န့ၣ် စ့မးတၢ်တဲဝဲ, နလိၣ်ကျ့ဒီးကၠူဒ်သိးဒီးအထံနီၤ ဒ်သိးနဂ့ၤဂီၤဒီးလၢာ်ခိၣ်ယါတမ့ၢ်ဘၣ်တဝဲ. မၤသးလၢအကြီပူၤန့ၣ်အိၣ်ဒီးလၢာ်နီၤ တ့ထီၣ်ဝဲနၤဧၢ ပာ်ဝဲဒၣ်စ့မးနၤဧၢ ဆဲးဖှီၣ်လီၤဝဲနၤဧၢတဝဲ. ပှၤမ့ၢ်ခံဖျၢၣ်သၢဖျၢၣ်နၤ ပှၤ ဟံးနၤခိၣ်သၣ်အံၣ်ဆူၣ်တဘိနၤဧၢ ဒိးဝဲဒီးဃဲကနၣ်န့ၣ်နၤ, ပှၤဒီးကလံၤဖိဝဲလီၤပၠးကယီကယီန့ၣ် ခိၣ်ဆူၣ်တဲာ်ပြးပြးဒီးယံလီၤတဝဲ. ပှၤဂဲၤဝဲတၢ်သ့တၢ်ဘၣ်သ့ၣ်တဖၣ်အံၤ အညီနုၢ်လံသရၣ်ဧၢ, ခါဆူညါဒီးပဒူပတဝီအံၤ ဘၣ်ကိၢ်ဘၣ်ဂီၤတၢ်လီၤမးနီၤ. အဝဲအံၤဝဲထူဝဲတၢ်ထူးတၢ်တီၤလီၤမၢ် ဟဲမၤတၢထီၣ်တၢလီၤတၢ်, အဝဲအံၤ ပကဘၣ်ကွၢ်ကျဲက့ၤလီၤ တၢ်သ့ၣ်တဖၣ်အံၤ ပာ်မူအီၤတသ့ဘၣ်မးနီၤ, တၢ်သးကညီၤတအိၣ်ဧါ, ပစ့ၢ်ကီးဒီးပတၢ်သးကညီၤတအိၣ်ဒီးယဲၢ်ဘၣ်တဝဲ. သရၣ်န့ၣ်နၤ ကျဲၤဟိကျဲကျဲ, အဝဲဒီးတၢ်ကလဲၤကဲက့ၤဒီး မၤလၢပကတဲမးနီၤ တုၤလၢတၢ်သ့ပတီၢ်တဂ့ၤ ပုၢ်ဒ့, တၢ်ကလဲၤကဲက့ၤန့ၣ် ဘၣ်ထံးအီၤလၢတၢ်ဂ့ၤတၢ်ဝါတနီၤ, တုၤလၢနသးမဲာ်ထီၣ်ထီဒၣ်လဲာ်န့ၣ် ဆီၣ်လီၤကယီကယီမးနီၤ, တုၤလၢမၤသးဖျိးထီၣ်တဂ့ၤ, တၢ်လၢပမၤသံပှၤညီသ့ၣ်တဖၣ်အံၤ ကဲထီၣ်ပတၢ်ဒုးတၢ်ဒဲးဘးသ့တၢ်တၢ်လီၤမးနီၤ. တဘျီန့ၣ်ဒီး ကဲန့ၣ်နၤ တဝီသးပှၢ်ပုၢ်ဒ့ကျါဟိကျဲ ကျဲကျဲတဝဲ, ပှၤလဲၤပူၤဝဲသးနၤနၤဧၢ တၢ်လီၤတူာ်လီၤဆီဒ်သိးတၢ်သီၣ်တၢ်သဲတအိၣ်နီတမံၤဘၣ်တဝဲ. ပှၤသနာ်က့ပှၤဒူဖိတဝီလၢကျါတဂၤနၤဧၢတဝဲ. တဘျီန့ၣ်နီၤ အဲလၢတဝီသးပှၢ်န့ၣ် ဘၣ်လၢအဝဲသ့ၣ်ကလဲၤတၢ်ဆၢကတီၢ်တဝဲ. အဲဝဲဘူးထီၣ်ဘူးထီၣ်ဘူးထီၣ်နၤ, ဟၢရၣ် ဟၢရၣ်နၤ, ဟၢ ရၣ်ဂုၢ်တဘိဂုၢ်မတၤလဲၣ် တဲဘၣ်ဝဲဒၣ် အီၣ်ဝဲယုၢ်န့ၣ်နၤဧၢ တဲဝဲ အီၣ်အီၣ်မ့ၢ်ဧါဒီး ပှၤဘျီသရၣ်န့ၣ် ဆၢထၢၣ်ဝဲဃဲဃဲနၤ, လဲၤဝဲဘူးထီၣ်ဘူးထီၣ်နီၤ ဒ်သိးပှၤတဂၤနဲၣ်ပျးဝဲန့ၣ် လဲၤကွၢ်ကဲဃဲၤဒီးယုၢ်တဲဝဲ ဂုၢ်တဘိန့ၣ် အီၣ်ဝဲယုၢ်နီၤ ဘၣ်မနုၤဃိလဲၣ်န့ၣ် တဲထီၣ်ဝဲဘၣ်ဃးလၢပကတဲဘၣ်နီၤ ပှၤဒူသဝီသ့ၣ်တဖၣ်အံၤ, တၢ်သ့ၣ်တဖၣ်အံၤ အီၣ်ဝဲယုၢ်မ့ၢ်ဧါ, အီၣ်ဝဲယုၢ်မ့ၢ်ဝံၤလီၤန့ၣ်, အဝဲအံၤ ယုၢ်မ့ၢ်လီၤလၢအဖၢဝံၤလီၤန့ၣ် တဘၣ်လိၣ် ပကတဲမးနီၤ, တၢ်ဖိတၢ်လံၤဒ်သိးကဘၣ်အ့ၣ်အီၤအိၣ်နီတမံၤဘၣ် အကယၢ်သံတၢ်လီၤမးနီၤ. တၢ်သ့ၣ်တဖၣ်အိၣ်ဒီး ဒ်သိးတၢ်တဲကိၤတဲဒိၣ်ဒီးက့ၤ, မၤဃုာ်တဂ့ၤ ဘၣ်ကိၢ်ဘၣ်ဂီၤတဂ့ၤနၤဧၢ. တဘျီန့ၣ်ထိၣ်လီၤခိၣ်န့ၣ်နီၤ လွဲလွဲလွဲနၤ ပှၢ်မၤသးလဲၤကျဲအီၤဒုးဘျၢဘျၢဒီးယ့ၢ်လီၤတဲဝဲ. မၤသးလၢမုၢ်လီၤယံၤဘီဘီဘီလီၤန့ၣ်ဒီး ကွၢ်လီၤဝဲအံၤသံဒိၣ်ပှၢ်ဒိၣ်လဲၣ်နၤဧၢတဲဝဲ. တဘျီန့ၣ်ဒီးသရၣ်တဲဝဲကဲ အဝဲအံၤ နလီၤမုၢ်မ့ၢ်ဟါဒုးကတုၤတဝီကတီၢ်ထံးလီၤ. မ့ၢ်တုၤတဝီကတီၢ်ထံးန့ၣ် ပကမံအိၣ်ဘှံးအိၣ်သါဖဲန့ၣ်တဘိတယံၤ, ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်အံၤ နမ့ၢ်နုာ်လီၤလၢမုၢ်နၤဂီၤဒုး တညီဘၣ်မးနီၤ, တမ့ၢ်ပကစၢ်ဒ့ပီးလီၢ်ဒီးပဟီၣ်ခိၣ်တၢ်လီၢ်တၢ်ကျဲဘၣ်. ပကဘၣ်နုာ်လီၤမုၢ်အိၣ်လၢအိၣ်အီၤ. အဝဲအံၤမၤတဘၣ်ဘၣ် ကနၣ်သးကလုၢ်အီၤနီၤ. တဘျီန့ၣ်နၤ ပှၤကနၣ်ထံတၢ်တဂၤတဂၤတဂၤတဲဝဲ. အပှၤရၣ်ကွၢ်ကၠိဃီၤမဲာ်ညါလိၤလိၤဒီးသံဒိၣ်ပှၢ်ဒိၣ်လဲၣ်ဒီး, ကၢ်လီၤခီလီၤဒၣ်အံၤလၢ မၤသးမုၢ်လီၤယံၤဘီဘီဒီး, အဝဲဒၣ်မုၢ်မ့ၢ်ဟါလီၤဒီး အဝဲတဝီကတုၤနသ့ၣ်ညါဒ်လဲၣ်. ကဲ မၤတဘၣ်ဘၣ် အိၣ်ဘှံးအိၣ်သါဘျဲဘျဲဒီးဖျိးလီၤတဝဲ. ဂဲၤထီၣ်ကျီကျီကျါကျါ ပှၤနုာ်လီၤလီၤန့ၣ် တဘိတယံၤနၢ်ဟူတဝဲ. ပှၤဒူသဝီခးအီၣ်တၢ်တီၢ်ပျိၢ်သီ ဝဲကျီသ့ၣ်ကျီဝၣ်သီတဝဲ. ခံမံၤတမံၤနီၤန့ၣ်နီၤ ပှၤမၤသးအဖိဒံဖိသၣ်မုၣ်လံၤမုၣ်ပှၢ်နၤဧၢ ဟးလီၤမုၢ်နၤဂီၤကိးလိာ်သးအံၤလီၤဒီးသီဒီးယံၤလီၤတဝဲ. ဒ်သိးဖိသၣ်ဘၣ်နီၤနီၤဒီး မိၢ်ကိးဟးလိာ်ကွဲဒၣ်မုၢ်ဟါလံလိာ်ကွဲတဘျဲတဝဲဒ်န့ၣ်တဝဲ. အဝဲအံၤ မၤတဘၣ်ဘၣ် အီၣ်ဂ့ၤမ့ၢ်ဆွ့မ့ၢ်ဆိလၢ ကျဲဖဲဖီသ့ၣ်တဖၣ်အံၤ, အဝဲဒီးပကမံအိၣ်ဘှံးအိၣ်သါဖဲအံၤလီၤ မုၢ်ဝါထီၣ်ဂီၤဒီး ပကနုာ်လီၤလီၤမးနီၤ. တဘျီန့ၣ်မ့ၢ်တ့ၢ်ဖဲနနၤနီၤ တုၤလၢမုၢ်ဆ့ၣ်ဝါထီၣ်တဘျီန့ၣ်နီၤ, ထိၣ်လီၤခိၣ်န့ၣ်နၤဧၢ, နအုၣ်လီၤဖဲတဝီပူၤလီၤတဝဲ. နအုၣ်လီၤဖဲတဝီပူၤနၤ တုၤလၢပှၤဒူသဝီထံၣ်ဝဲန့ၣ်ဒီး တမ့ၢ်ဝဲသ့ၣ်ကလုာ်ဘၣ် ကဲဒၣ်ပယီၤကလုာ်မးနီၤ. ဒ်သိးပယီၤနၤ အဝဲသ့ၣ်အကျါန့ၣ်ကသ့ၣ်ဒ်သိးပှၤကးပြါဒီးပှၤကညီအိၣ်လီၤတဝဲ. တဲပှၤကညီဒ်သိးတလီၤလီၤတလီၤအိၣ်တနီၤတဝဲ. ဘၣ်နီၤနီၤမၤသးကနၣ်ပှၤကညီသ့ဒီးအိၣ်နီၤတဝဲ. သနာ်က့တဲနၤသးလၢပယီၤတဝဲ. နုာ်လီၤတဝီဘျီန့ၣ် ပှၤသ့ၣ်ညါလီၤမးနီၤ ပှၤကညီလၢမၤသးလၢခီတပၤနီၤ, တဲဒၣ်ပှၤကညီတလီၤလီၤတလီၤလီၤဒုးပှၤနၢ်ပၢၢ်လီၤတဝဲ. လဲၤလီၤကးဝဲတဝီသးပှၢ်ဟံၣ်တဝဲ. ပှၤတဲအီၤ တဝီသးပှၢ်ဟံၣ်ဒိၣ်လိၤန့ၣ်မးနီၤ မၤသးပှၤဒူသဝီပျံၤတၢ်လီၤက့ၤတဝဲ. သရၣ်န့ၣ်တဲအီၤအံၤ ပှၤဒူသဝီဖိဧၢ လိၣ်ပျံၤတၢ်ဘၣ်အီၤနီၤ နာ်က့သးအိၣ်လီၤ ပှၤဟဲသ့ၣ်တဖၣ်အံၤ သးထံၣ်အီၤန့ၢ်ကိးန့ၢ်နီတဂၤဒဲးလီၤမးနီၤ တမၤနၢ်ကံၢ်နၢ်ကိၤအသးဘၣ်တဝဲ. ပှၤတဘျီပှၤဒူသဝီတုၤလၢနၢ်ဟူထီၣ်ဝဲသရၣ်တဲတၢ်လၢ်လဲၣ်နၤ တမၤနၢ်ကံၢ်နၢ်ကိၤသးအီၤဒုးဘၣ်နီၤ ကဟဲတၢ်ဂ့ၢ်တၢ်ကျိၤဒီးမ့ၢ်မံၤဒ်လီၤတံၢ်လံ. ပှၤတဘျီန့ၣ်နီၤ မၤသးစုကယံသ့ၣ်ညါတၢ်လီၤနၤဧၢ တၢ်လီၤတူၢ်လီၤဆီလီၤဒီးလဲၤစံၣ်ဖှိၣ်ဝဲတဝီသးပှၢ်ဟံၣ်တဝဲ. ညိလီၤမးဟံၣ်ပူၤန့ၣ် ကျီကျီကျါကျါ ကျီကျီကျါကျါနၤဧၢ တဝဲဒၣ်ပှၤထိၣ်လီၤခိၣ်ဝဲတဝီသးပှၢ်ဟံၣ်န့ၣ်တဝဲ. ပှၤဘၣ်လၢပကတဲဘၣ်ဒီး ဖါတံၢ်မနၢ်သူန့ၣ်နၤ ဘျးဆှါထံကုမုၢ်တပှၢ်လီၤ ပှၤသူၣ်က့သးပှၢ်မ့ၢ်တဝဲ. ဝံၤတဖျီဖိသ့ၣ်လံၤသ့ၣ် ဒီဒူၣ်ဒီထၢပလုၢ်ပၢ်လၢ်နၤဧၢ, အပှၤတဲဘၣ်ဘၣ်နၤဧၢ ပှၤဟဲဒုးဟဲယၤပှၤအီၤဒီးတဲတဘၣ်နီတမံၤဘၣ်. တမ့ၢ်ကညီဘၣ် ဘၣ်ကြီပယီၤတလၢအဒီးတဲတဘၣ်ဘၣ် နုာ်လီၤတဝီပူၤလံနၤဧၢ, တၢ်တဝီသးပှၢ်တဝဲ. ခဲန့ၣ်ဒီး ဘၣ်ကလၢဖါတံၢ်မနၢ်သူန့ၣ် သ့ၣ်ညါဝဲတဘျီဃီလီၤ. အဝဲဒုးဘၣ်ဒီးဒုး ပာ်ခူသူၣ်တၢ်တဘၢလီၤဘၣ် ကဘၣ်ဟ့ၣ်က့ၤလီၤမးနီၤ သးဖိဒိၣ်ခွါသးတဲအီၤလံ. မၤန့ၣ်မၤမ့ၢ်သ့ အီၣ်န့ၣ်အီၣ်မ့ၢ်သ့ အီၣ်မ့ၢ်တသ့ဘၣ်ဒီး တညီဝဲမးနီၤ နာ်က့မၤတဘၣ်ဘၣ်. ပှၤဟဲဃုတၢ်သ့ၣ်တဖၣ်ဒုးဘၣ်ဟ့ၣ်က့ၤအီၤလီၤ တူၢ်လိာ်ခီဆၢအီၤလီၤမးနီၤ. တဘျီန့ၣ်ဘူးထီၣ်ဘူးထီၣ်နီၤ ပှၤကွၢ်ကၠီအိၣ်ဃီဝဲန့ၣ် တဝီသးပှၢ်ဟံၣ်လၢဒုး သူၣ်ထီၣ်သးဒုးတယံာ်တဘၣ် သီကံၣ်ပၢၢ်လီၤယံာ်လီၤတဝဲ. တဘျီသရၣ်ဒီးတဝီသးပှၢ်အပုၢ်ဒ်န့ၣ် နုာ်လီၤဝဲန့ၣ်တဝဲ. နုာ်လီၤတၢ်အုးဝဲပကတဲမးနီၤ တဝီသးပှၢ်ဟံၣ်ကတီၢ်ထံးလီၤန့ၣ်ဒီး တဘျီတဘျီတဝီသးပှၢ်ဟံၣ်ယါဒီး မၤသးပှၤကညီတလီၤလီၤတလီၤလီၤနၤဧၢတဝဲ. အဝဲပယီၤတလီၤ ပှၤကညီတလီၤလီၤလီၤနီၤ သးလၢပယီၤတဝဲ. တဝီသးပှၢ်ဒီး ယၤလီၤမ့ၢ်ဒိဖု ဟဲထီၣ်ဟဲထီၣ်တဝဲ. အီၣ်အီၣ်မ့ၢ်ဧါဒီး ပှၢ်သရၣ်န့ၣ်ယီၤလီၤဝဲ ဘၣ်ဃးလၢဖါတံၢ်မနၢ်သူ ဟံၣ်ကဒုလာ်န့ၣ်သ့ၣ်ညါဝဲလီၤ. အိ ပှၤတၢ်သ့တၢ်ဘၣ်မုာ်ပှၤသ့ၣ်တဖၣ်အံၤ, ပှၤဘၣ်ဃးလၢပကတဲမးနီၤ ဖါတံၢ်မနၢ်သူနာ်က့သ့ၣ်န့ၣ်နၤ, တုၤလၢသရၣ်န့ၣ်ဟဲထီၣ်ဟံၣ်ပူၤလီၤန့ၣ် သ့ၣ်ညါဝဲလီၤ. အိ ကဘၣ်လီၤသရၣ်တဂၤန့ၣ် ဃီဃီဝဲသးဖိဒိၣ်ခွါ တဲဝဲဖီတံၢ်ဃာ်အီၤဒုးလီၤတံၢ်လံ. ကျ့လိာ်သးဘျးဘျးလီၤ တဘၣ်ဆိလိာ်သးနီတဂၤဘၣ်နၤဧၢ, လူၤယီၤလီၤကီးလူၤယီၤဒ်န့ၣ်တၢ်တဲဝဲ. ပှၤတဘျီနီၤ ဆ့ၣ်နီၤအိၣ်ဘှံးအိၣ်သါကျီကျီကျါကျါနၤဧၢတဝဲ. တဘျီဒီးဖါတံၢ်ပနၢ်အသူန့ၣ်ဒီး ခွဲးတံၢ်ဝဲနီၤ ဘၣ်ဃးလၢပှၤဒူသဝီဖဲတဂၤကျါတဂၤတဝဲ. ခွဲးတံၢ်ဝဲဖဲဟံၣ်လီၢ်ခံတမီၤနီၤ ဘၣ်သးတဲတၢ်သီၣ်ဒိၣ်ဒိၣ်ဘၣ်တဝဲ. က့ၤတဲကျၢၤဘၣ်ဘၣ်ဃးလၢဝဲဒၣ် တၢ်အၢသူဒ်အီၤ, မၢအိၣ်ဟံၣ်တဂ့ၤ, အဝဲအံၤ ထိလီၤခိၣ်ထီၣ်စံၣ်ယိၤလၢသဝီကတီၢ်ထံးတဝဲ. ပှၤဒူသဝီဂၤန့ၣ်နၤ လဲၤဃီၤဝဲန့ၣ်နီၤ တဖဲအဝဲလီၤမၢ်လီၤယံလီၤ. တဘျီန့ၣ်နီၤ တဝီသးပှၢ်ဒီးပှၤဒူသဝီဘၣ်ကိၢ်ဘၣ်ဂီၤဒၣ်ဝဲဒီး ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်တဝဲ. တဲတကိးတၢ်ဒီးသရၣ်ပကတဲဘၣ်နီၤ ပယီၤဒီးအဝဲဒၣ်တဝီသးပှၢ်ပုၢ်ဒ့တဝဲ. ဒီဒူၣ်ဒီထၢနၤဒီး ကျိဒီးဝဲဒီးဃဲၤတကွၢ်ဒီးဘၣ်မံၤမံၤယၤဒီးဒိၣ်ဖု အဝဲဒုးသးယီၤလီၤဘၣ်တဘျီဃီဒီး နလံၣ်အီၣ်သးတဘၢလၢၤဘၣ်, ဒိၣ်ဖုသးသ့ၣ်ညါတဘျီဃီလီၤမးနီၤ. အဝဲအံၤဘၣ်ဃးလၢပှၤကျိၣ်ဖိစ့ဖိတၢ်ထူးတၢ်တီၤလီၤမၢ်သ့ၣ်တဖၣ်ဒုးကဘၣ်ထွဲနၤတက့ၢ်တခီဒၣ်ဟီမးနီၤ. သးဝဲဒီးမၤတဘၣ်ဒီးယဘၣ် ဒ်သိးသးအိၣ်ဖဲန့ၣ်ဒီး ပှၤအကူအထါသးဒီး တမ့ၢ်ပာ်ဒိၣ်ပာ်ထီသးဒီးယဘၣ် သရၣ်တဂၤဒီးယလီၤ. အဝဲဒီးထီၣ်ဃုက့ၤထူကိၣ်လိၣ်ဝဲ, ထူကိၣ်လိၣ်လီၤမၢ်ဝဲနီၤ, သနာ်က့ဟဲထီၣ်တုၤလၢဒီးထူကိၣ်လိၣ်န့ၣ်အိၣ်ဖဲအံၤလီၤ. ထူကိၣ်လိၣ်န့ၣ်တလဲၤဒၣ်အဂၤနီတကၠိၢ်ဘၣ်မးနီၤ. ပဟဲဒုးဒီးပတတိၢ်နီၣ်တဝီအဂုၤအဂၤနီတဖျၢၣ်ဘၣ်. တိၢ်နီၣ်သုတဝီအံၤဒုး ထူကိၣ်လိၣ်ဒုးအိၣ်ဖဲလီၤမးနီၤ. ပှၤတဘျီန့ၣ်နီၤ ဘၣ်ဃးလၢဖါတံၢ်ပနၢ်သူကနၣ်ယၤခီ ယၤခီနၤ အၢယၤအၢယၤ, ထူကိၣ်လိၣ်ဒုးအိၣ်လီၤ. သနာ်က့ဘၣ်တနံၤနၤ သးထံၣ်ဝဲဒၣ်ဘၣ်ဃးလၢ သးပှၤဒူဖိတဝီဖိတဂၤဒီးက့ၤနၤ, ပှၤတဂၤန့ၣ်ဝံဒီးကုဖျၢၣ်ဒီး, အိ ပှၤတဂၤန့ၣ်ဝံဒီးကုတဖျၢၣ်တဝဲ. မ့ၢ်ဝံဒီးကုဖျၢၣ်ဒုးသ့ၣ်ညါလီၤ. ကဲ မ့မ့ၢ်အိၣ်ခိးယၤဘျးအီၤ ဘၣ်သ့ၣ်န့ၣ် ဖဲအဟဲက့ၤ မၤသးမုၢ်တဝါလါတဝါအဆၢကတီၢ်န့ၣ် သးကွၢ်လီၤတူၢ်လီၤဆီလီၤ. သးကွၢ်တၢ်ကုဖိန့ၣ် အိၣ်ဒီးတၢ်ထူးတၢ်တီၤ ထူကိၣ်လိၣ်လီၤမးနီၤ. တဘျီလဲၤဝဲဒၣ်တၢ်သူဟံၣ်န့ၣ် လဲၤဟ့ၣ်ဝဲထူကိၣ်လိၣ်မတၤဝံၤနီၤ, ဟဲက့ၤပာ်လီၤဝဲဃဲနၤ. ပှၤမၤသးသရၣ်အီၤဒုးဒ်သိးပှၤတဲပျးနီၤ, ပှၤဝဲန့ၣ်ကုဝဲန့ၣ်ဝဲဒုးဒၣ် ပှၤကီၢ်နီၣ်ဘၣ်လီၤတဝဲ. မုၢ်နၤဂီၢ်ဒ်န့ၣ်မးနီၤ. သရၣ်န့ၣ်တဲဝဲ ဘၣ်ဒီးဒုးဘၣ်ဒီးကုဖျၢၣ်လီၤ ကဲမ့ၢ်ယကွၢ်ကွၢ်ကုဖိဒ့ၣ်တဝဲ. ကွၢ်လီၤကုဖိန့ၣ် အိၣ်ဝဲထူကိၣ်လိၣ်န့ၣ်တဝဲ. ကဲ အဝဲဒုးဘၣ်ဒီးဝံၤဝဲတဲဝဲလံ ဒိၣ်ဖု အဝဲမၤတဘၣ်ဘၣ်နီၤ, တဂၤဒီးတဂၤနၤ ကလုာ်တဒ်သိးဝဲနာ်က့ဒီး မၤသးယၤအီၤဒုးသးလၢပယီၤ တဲဝဲကညီတလီၤအါထီၣ်ယဲဘၣ်. တဲဒုးဘၣ်ယနၢ်ပၢၢ်ထီၣ်ယမးနီၤ နာ်က့ဒီးဘၣ်ဖီၣ်သးစုဒီးမၤသကိးတၢ်လီၤ. ခံမံၤနံၤအီၤဒီး နမ့ၢ်တဝီသူၣ်က့သးပှၢ်တဂၤ သူၣ်က့သးဝါလီၤ. အဝဲဒီးတူၢ်လိာ်ခီၣ်ဆၢပှၤဖဲနီၣ်တနံၤ ဒီးသးပှၤဒူဖိတဝီသ့ၣ်တၢ်လီၤဘှံးလီၤတီၤလၢာ်ဒီးယဲလံ. ခံမံၤတမံၤအီၤန့ၣ် မၤသးလၢပကတဲမးနီၤ နတဝီ ဒ်သိးနပှၤဒူဖိတဝီဖိနီၤ လဲၤဟုၣ်တၢ်တဂၤန့ၣ် သးအဲၣ်ဒိးထံၣ်ဘျးဖိနီၤ. စးထီၣ်ဖဲယအိၣ်ဖှိၣ်ရိဖှိၣ်ဒီး ယတဲလီၤတၢ်န့ၣ်နၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်. အဝဲထံၣ်လၢၤဘၣ်နၤဧၢ ဃုတဘၣ်ထီၣ်ယဲလၢၤဘၣ်နၤ, မ့ၢ်မဲာ်ဆှးဒီးပှၤဒူဖိတဝီဖိလီၤ သ့ၣ်ညါလၢဟုၣ်တၢ်ဒုးတဲလီၤတံၢ်တဘၣ်ဘၣ်. ထိၣ်လီၤခိၣ်ဒီးထီၣ်မုၢ်ထီၣ်အမ့ၢ်လီၤလးဃီဒုး တဲလီၤတံၢ်တဘၣ်လီၤဘၣ်နၤဒိၣ်ဖု. အဝဲဒုးဝံသးစူၤလီၤ, ဒီးသးဒီးသူၣ်က့သးပှၢ်နၤ. တဘျီန့ၣ်နီၤ သရၣ်တဂၤခိၣ်ကျဲ ကျဲကျဲနီၤ. ကဲ မ့မ့ၢ်ဒီး တဲတမံၤဘၣ်တမံၤနီၤ လီၤဘှံးလီၤတီၤဒိၣ်မး ကိးဘှံးအိၣ်သးဖဲတဝဲ. ပှၤတဘျီန့ၣ်ဒီး တဝီသးပှၢ်ဘၣ်ဃးလၢပနၢ်သူန့ၣ်ဒီး တူၢ်လိာ်ခီၣ်ဆၢဝဲသ့ၣ်မုာ်မုာ်လီၤတဝဲ. ခံမံၤတမံၤနီၤန့ၣ်နီၤ လုၢ်အီၣ်လုၢ်အီဝဲသ့ၣ်နၤဧၢ ပာ်မုၢ်ပာ်သကိးလိာ်သးဒီး ပာ်ပုၢ်ပာ်ဝဲၢ်လိာ်သးလီၤတဝဲ. မၤသးလၢတဝီသးပှၢ်ပုၢ်ဒ့နၤ ပှၤကွၢ်ဝဲဘၣ်ဃးလၢတံၤပနၢ်သူန့ၣ်နီၤ မဲာ်သီၣ်မးဟ့ညီကျါတဝဲ. သီၣ်သဲနီတမံၤဘၣ်နီၤ တဲတၢ်နီတအိၣ်ဘၣ်တဝဲ. ပှၤဘၣ်ဒီးကွၢ်ဝဲဖါတံၢ်ပနၢ်သူဒုး ဘူၣ်သးကျီဝဲတကဲလၢၤဘၣ်န့ၣ်နၤဧၢ. တဘျီန့ၣ်ဒီး ဘၣ်တဲလၢအဖုၣ်နၤ လဲၤသးလၢဟါလီၤခီလီၤန့ၣ်တဝဲ. အဝဲသ့ၣ်ဒီးပာ်လီၤသးခဲမုၢ်ဆ့ၣ်ဂီၤခီဒုးကက့ၤလီၤတဝဲ. တဘျီန့ၣ်နီၤ တဲလိာ်သးဘၣ်နၤဘၣ်နၤနၤ မၤသးလၢတဝီသးပှၢ် ပကတဲမးနီၤ ပုၢ်ဒ့န့ၣ် ကဲအဝဲအံၤ မၤတဘၣ်ဘၣ်အီၤ ဝဲရၣ် ပမံဖဲပှၤဟံၣ်ပှၤဃီထီၣ်တီၤဒုးဘၣ်ဒီး တၢ်တအိၣ်တအါယၤဘၣ်ဧဲ, တမ့ၢ်ကစၢ်ဟံၣ်ကစၢ်ဃီကစၢ်လီၢ်မံလီၢ်ဒါဘၣ်အံၤ, မ့ၢ်က့ၤလီၤမံလၢတဝီလၢ်ဃီပှၢ်ပူၤဒုးဘၣ်ဒီးကမုာ်တၢ်အီၤ တဲတကိးတၢ်ပၢလၢပၢ်လၢအတူၢ်အယၤမးနီၤ. မ့ၢ်နီၤက့ၤနၤဧၢ, ပှၤဝဲဒူတဝီဘၣ်နီၢ်နီၢ်ဒီးတဲဝဲမ့ၢ်နီၤက့ၤနၤဧၢ သရၣ်တဝဲ. ဒီးသရၣ်ဒုးတဲပျးက့ၤဝဲနီၤ ဘၣ်ဃးလၢတဝီသးပှၢ် ပကတဲဘၣ်နၤ ဖါတံၢ်ပနၢ်သူန့ၣ်တဝဲ. တဲလိာ်သးဘၣ်နၤဘၣ်နၤဝဲဒီး ဘၣ်တဲလၢဖုၣ်န့ၣ်နီၤ ခဲန့ၣ်နၤ တီၢ်ပြၢလီၤဒီးက့ၤလီၤလၢလၢ်ဃီလီၤတဝဲ. တံၢ်ပနၢ်သူအီၤတဆိကမိၣ်တၢ်ဝံၤဝဲတဲဝဲလံမးနီၤ တၢ်အဝဲသ့ၣ်န့ၢ်ဝဲဒၣ်အထိက့လံမးနီၤ တၢ်ဘၣ်ဃးလၢ အဝဲဒၣ် တၢ်သိးဟုၣ်တၢ်သ့ၣ်တဖၣ်ဒီး ပှၤက့ၤကၠီၤလၢပျီလံတဝဲ. တဘျီန့ၣ် ပှၤက့ၤတလၢလီၢ်ခံလီၤန့ၣ် ဘၣ်ဒီးတၢ်အိၣ်သူန့ၣ် ကွၢ်ကၠူၣ်တၢ်ဃဲဃဲလံနီၤ, သရၣ်ဒုးကွၢ်နီၣ်ဝဲဘၣ်ဧဲ ပှၢ်မၤဖျါသးမဲာ်သၣ်တဘူၣ်လီၤယိာ်တဝဲ, တဘျီန့ၣ် ညိလီၤမးဆဲးနၤဧၢ, ဟဲကံၣ်မးလၢတံၤအိၣ်န့ၣ်နၤတဲဝဲ ဟဲကံၣ်မး တအိၣ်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 နၤ ဧၢ ဖါတံၢ်, မၤအၢမၤသီသးဒ်သိးလီၢ်လီၢ်တဂ့ၤအီၤဒ်လဲၣ်, သးနမၤလၢၤဘၣ်ဖါတံၢ်, အပှၤဖါတံၢ် ဒ်လဲၣ်ဃီလဲၣ် ဒီဒူၣ်ဒီထၢဒီးဃဲၤဒီးကွၢ်ဒီးကျိတဝၢ်နၤဧၢ, ဟဲထီၣ်ဃုက့ၤဘၣ်ဃးလၢကုလၢၢ်န့ၣ် အိၣ်ဒီးထူန့ၣ်လီၤ တံၤတဲဟ့ၣ်လီၤဝဲလံ တၢ်ဝံၤတဲဝဲလံနၤဧၢ ဒီးဖျီၣ်ဒၣ်အံၤ မုၢ်ဟါဒ်ဒီးက့ၤဒံး, တဲဝဲက့ၤမံလၢကျဲယၤနၤ, ကက့ၤအိၣ်ဘှံးအိၣ်သါလၢကျဲတီလိၤလီၤ မၤတဘၣ်ဒီးယဘၣ်, အဝဲဒီးဝံၤဝဲတဲဝဲလံတဘၣ်ဆိဘၣ်ဆဲတဝါလီၤဘၣ်, အိၣ်မူဂ့ၤယိယိမၤဂ့ၤယိယိ ဖံးအီၣ်မၤအီၣ်က့ၤလၢကစၢ်ကပၢၤထံန့ၣ် အဲၣ်ဒိးတဲနၤန့ၣ်, ပှၤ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 နၤတဂၤနၢ်ဖးက့ၤတံၤတဲ, တဲနၤဒုးအဘျီအါနၤဧၢ, တဲနၤန့ၣ်ဘၣ် နမ့ၢ်ဘၣ်လၢဖးဒိၣ်နီတဘျီဒုး, နတၢ်အိၣ်မူတဘၣ်ဒီးကတၢၢ်ဒီးဟုသးကလၢာ်ဒီးယလီၤ ဖိဒိၣ် ပှၤဖါတံၢ်နီၤ ဘၣ်ဃးလၢမနၢ်သူန့ၣ် ဂ့ၤဂ့ၤမၤခိၣ်ဒီးယလီၤ, တဘျီန့ၣ်ကွၢ်ထီၣ်ဝဲဖါတံၢ်မနၢ်သူဘျါနၤဧၢ, တံၤဒ်န့ၣ်လီၤမ့ၢ်က့ၤ ကက့ၤလၢဟံၣ်လၢဃီလီၤတဝဲ, ထိၣ်လီၤခိၣ်ဒီးက့ၤလၢဟံၣ်လၢဃီလီၤဝဲ ဘၣ်ဃးလၢပနၢ်သူန့ၣ် ပနၢ်သူဝဲလဲၣ်နီၤ ဝဲဒၣ်တၢ်အၢၣ်သူန့ၣ်နီၤ ထံၣ်သးတန့ၢ်လၢၤဘၣ် တၢ်စွဲအီၤလံတဝဲ, ပှၤဘံၣ်လီၤမဲာ်န့ၣ်နၤ ထံၣ်တမူညါဒီးထူကိၣ်လိာ်နီၤ ဖဲကုပူၤသ့ၣ်တဖၣ်လီၤ မံတန့ၢ်ဘၣ်တဝဲ, ဃးသးယၢ်ခီ ယၢ်ခီယၢ်ခီနီၤ မၤသးဒ်သိးသရၣ်ပယီၤဒီး အပှၤဒူဖိတဝီဖိဒီးတဝီသးပှၢ်ပုၢ်ဒ့လီၤ က့ၤလီၤမံဖဲတဝီဃၢၤဒုးမၤသး ကိးကၠိလိာ်သးဒုးကိးကၠိလိာ်သးတဟူဘၣ် ကဘၣ်တက့ၤယဲဒ်န့ၣ်တဝဲ ပှၤဘိးလီၤလၢပဖီမုၢ်လီၤန့ၣ်နီၤ တံၤမနၢ်သူန့ၣ်ကျၢၤနီတမံၤဘၣ်, ဒီးကစၢ်ဒီးသူၣ်ကံၢ်သးပှၢ်ဒီးကယီယီန့ၣ်လီၤဒီးဘၣ်ဒီးအီၣ်ဝံၣ်မံမုာ်ဒီးယဲတဝဲ, တဘျီန့ၣ်ဒီး ဖါတံၢ်ဝဲလဲၣ်နီၤ တၢ်သူန့ၣ်ဂဲၤထီၣ်ဝဲကယီကယီကယီတဝဲ, ဂဲၤထီၣ်ဝဲကယီကယီန့ၣ်နီၤ ပာ်လီၤသးလၢကလဲၤဟုၣ်က့ၤဝဲထူ ပကတဲမးနီၤ ဃာ်ဖျၢၣ်န့ၣ်တဝဲ, ဒ်သိးကုဖျၢၣ်န့ၣ်မးနီၤ, ခံမံၤတမံၤအီၤန့ၣ်တဝဲ ဘၣ်ဃးလၢတဝီသးပှၢ် ပကတဲမးနီၤ ပုၢ်ခွါန့ၣ် ပာ်လီၤသးကဲထီၣ်ကျီသံဝဲဖါတံၢ် အဝဲဒၣ်ပနၢ်သူလီၤယလီၤတဝဲ, ပှၤမၤသးသးစၢ်ဒိၣ်ထီၣ် မၤသးသွံၣ်ပှဲၤထံပှဲၤန့ၣ်လီၤ ပှၤခံဂၤန့ၣ်နၤ ဘၣ်ဒီးဆိကမိၣ်တၢ် တဂၤတကျိၤလီၤယလီၤ, မၤသးဒ်သိးပကတဲမးနီၤ တၢ်သူကလဲၤဟံးန့ၢ်က့ၤဝဲထူတဝဲ, တဝီသးပှၢ်ပုၢ်ဒ့အီၤဒီးဒီတဘ့ၣ်န့ၣ် ကဲထီၣ်ကျီသံဝဲတံၤပနၢ်သူတဝဲ ပှၤဘိးထီၣ်ဖီမုၢ်လီၤနီၤ တဘျီန့ၣ်နီၤ ဘၣ်ဃးလၢတၢ်သူန့ၣ် မၤထီၣ်ဝဲတၢ်သ့တၢ်ဘၣ်လီၤန့ၣ်တဝဲ, ထိလီၤခိၣ်လီၤနၤ, ပှၤဒီးကလံၤအူဒီးကဖီဖီန့ၣ် ပှၤဖျိးဖှံမးနၤဧၢ, တဘျီန့ၣ်နီၤ မၤသးလၢဝဲဒၣ် တဝီသးပှၢ်ပုၢ်ဒ့အီၤဖဲပှၤမံလၢာ်ဆၢကတီၢ်န့ၣ်တဝဲ, ဂဲၤထီၣ်ဝဲကယီကယီနီၤ ဝံထီၣ်ဝဲဒီးနးဘုလၢ်တဘ့ၣ်နၤဧၢတဝဲ, တဘျီန့ၣ် ခးချ့ထီၣ်ဝဲဘၣ်ဘၣ် စၢၤထီၣ်ဝဲထဲကူလီၤန့ၣ်တဝဲ, ထုးထီၣ်ဝဲလၢမၤသးထၢၣ်ပူၤန့ၣ်တဝဲ, အိၣ်ဒီးကသံၣ်မိၢ်လိၣ်လၢာ်တဝဲ အ့ၣ်ဝဲပြၤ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 တဝဲ, ပြူလီၤဝဲအလိၤန့ၣ် ပြူပြူနၤဧၢ, ဘၣ်ကြီကသံၣ်ဒ်ဖဲလဲၣ်ကသံၣ်ဖံကသံၣ်ကျၢၤတကလုာ်ဒီးယလီၤ မၤသးလၢ ဒ်သိးပကတဲမးဒီးမ့ၢ်ပှၤဆဲးဝဲသ့ၣ်တဖၣ်န့ၣ်မးနီၤ ပြူဝဲလၢကစၢ်လိၤဒ်န့ၣ်တဝဲ ဝံထီၣ်နးဘုလၢ်ဘျီန့ၣ်နီၤ ထီလီၤတဝဲ, ဒီးဝဲထီၣ်ဒီးတၢ်အၢၣ်သူန့ၣ်လဲၤလီၤတဝဲ, ပှၤဒီးဘျီန့ၣ်နီၤ ဘိးထီၣ်ဘိးထီၣ်ဘိးလီၤန့ၣ်ဒီး တၢ်အၢၣ်သူဝဲယီၤလၢသ့ၣ်ခံဘၣ်ခံဧါနီၤ, ပှၤတၢ်အၢၣ်သူမၤသးထံၣ်လၢမုၢ်နၤဃီတဝဲ, တၢ်အၢၣ်သူကွၢ်လီၤနၤဧၢ, ပှၤဟဲတဂၤမုၢ် ဆံးကၤပၣ်လိၤတဝဲ, ခးချ့ထီၣ်ပၠးနၤဧၢ မဲာ်သၣ်မၤဂီၤဂီၤဂီၤနီၤ, ပှၤမၤသးအလိၤန့ၣ်နၤဧၢ မၤသးဘျ့ဘျ့ဘျ့ကပီၤကပီၤနၤဧၢတဝဲ ဟဲထီၣ်ဝဲဘိးထီၣ်ဘိးထီၣ်ဘိးထီၣ်နီၤ, ပှၤမၤသးဒ်သိးတၢ်အၢၣ်သူန့ၣ်နၤဧၢ ကွၢ်ထံကွၢ်ဆးဘျီန့ၣ်တဝဲ, ဒီးကလဲၤဟံးထူဒီး ပှၤဒီးကဟဲထီၣ်ဒီးနးဘုလၢ်ဖးထီတဘ့ၣ်နၤ, မ့ၢ်ကဲထီၣ်မၤတၢထီၣ်တၢလီၤဖဲတဝီပူၤဒုးမ့ၢ်ဝဲလဲၣ်, ပှၤဘျီန့ၣ်တၢ်အၢၣ်သူန့ၣ်နီၤ သးဒုးဆှၢအီၤလၢမၤသးကလဲၤဟံးထူဒုးတအိၣ်အါလီၤဘၣ်တဝဲ, တဘျီန့ၣ်နီၤ ကွၢ်စူၣ်ဝဲပှၤနၤဃဲအိၣ်လၢသ့ၣ်ခံန့ၣ်တဝဲ ပှၤဝဲတဂၤန့ၣ်နီၤ လဲၤတလၢထီၣ်ဖဲဝဲအိၣ်သ့ၣ်ခိၣ်လီၤန့ၣ် ပိာ်ထီၣ်ဝဲပှၤနၤခံလီၤယလီၤဝဲ, တဘျီန့ၣ်နီၤ ပိာ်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 လီၤန့ၣ်နီၤ ဘၣ်တဲလူၤအဖုၣ်န့ၣ်တဝဲ, နအုးလီၤတဝီလီၤန့ၣ်တဝဲ, ထိၣ်လီၤခိၣ်လိၤလီၤန့ၣ်ဒီး ပှၤမ့ၢ်ခိၣ်ကလိၤဝဲလဲၣ် တၢ်အၢၣ်သူတပိာ်ခံလီၤ ညါအိၣ်ဝဲပှၤဒူဒီးဟံၣ်ခိၣ်သ့ၣ်တဖၣ်တဝဲ ကိးကံခံဂၤမ့ၢ်သ့ၣ်လၢ်ဝၣ်လၢ်လိၤဧါဒုးတဲတဘၣ်ဘၣ်နၤဧၢ, ပိာ်ခံဘၢတၢ်လီၤယလီၤတဝဲ တဘျီန့ၣ်ထိၣ်လီၤခိၣ်လိၤလိၤဖဲပကတဲမးနီၤ တဝီသးပှၢ်မနၢ်သူဟံၣ်န့ၣ်လဲၤလီၤတဝဲ, ကလဲၤကျီသံတံၢ်ယၤသုတဂၤအံၤ, ပှၤတဘျီန့ၣ်နီၤ ဖဲတတၢၢ်ဝဲဒၣ် ပကတဲမးနၤ ဖါတံၢ်မနၢ်သူဟံၣ်န့ၣ်ဝဲန့ၣ်တဝဲ, လိၣ်ဟံၣ်ခိၣ်န့ၣ်နၤဧၢ ညါအိၣ်လီၤဆီသီၣ်နီၢ်ကဲးဘၣ်နၤဧၢတဝဲ, တဘျီန့ၣ်ဒီး အဝဲကွၢ်ကၠီထီၣ်ဝဲဒီးတံၢ်မနၢ်သူဟံၣ်လီၤန့ၣ်တဝဲ, ဟဲမဲာ်ညါန့ၣ် ညၣ်အိၣ်လီၤတဒုနၤဧၢ, တၢ်သူညၣ်အိၣ်လီၤသူပဟံးမဲာ်သၣ်ဂီၤအိၣ်တဝဲ, ပှၤဝဲဖုးဆံမၤသးနၤ ဆိမၤလီၢ်ခံတကုတဝဲ, တဘျီန့ၣ်ဒီး ထုးဒီးနးဘုလၢ်န့ၣ် စွဲနၤဧၢ, ကျီဝဲတၢ်သူန့ၣ်နၤဧၢ, တၢ်သူပလဲၤနၤဧၢတဝဲ တၢ်သူပလဲၤဂ့ၤမးတဲဝဲ, ပှၤဝဲကျီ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 နီၤ, ခွံခွးသးဖဲန့ၣ်စ့ၢ်ဒီးယံၤနၤဧၢ, တဘျီန့ၣ်ဒီးမၤသးဒ်သိးပှၤသူၣ်ကံၢ်သးပှၢ်ဒုးမၤသးမံနီၢ်သးပူၤထံၣ်ပူၤထံၣ်တဝဲ, အံၤဒီးဃီထံးကိးဂၤတၢ်သီၣ်မၤစွံစွါစွံစွါ ပှၤခီလီၢ်သီၣ်မၤဃီၤဃာ်ဃီၤဃာ်ကါတံၢ်တဘၣ်လဲၣ်နၤ, ပှၤတဘျီန့ၣ်နီၤ ဂဲၤထီၣ်ဝဲကယီကယီကယီနီၤ မၤသးဒ်သိး လါတကပီၤနာ်က့သ့ၣ်နၤ မၤသးဒ်သိးတၢ်အီၣ်ဒုးကပီၤဒ်န့ၣ်လီၤဒီး မၤသးတကွၢ်ကၠိဖျါသူသူအီၤ ဝဲအိၣ်ဝဲဂၤပှဲၤဂၤ, တဘျီန့ၣ်ကွၢ်လီၤကၠိဝဲအံၤ ဒီးပှၤကျီသးမုာ်နၤဧၢ, ပှ့ၢ်ပှၤပလဲၤဂၤဒုးကွၢ်နီၣ်ဘၣ်လီၤဖိဒိၣ်နၤဧၢတဝဲ, မၤသးလၢပှၤကျီတဂၤကွၢ်ထံကွၢ်ဆးဝဲတစ့ၢ်ဘျီန့ၣ်တဝဲ, အိ မ့ၢ်ဒၣ်သရၣ်န့ၣ်နၤဧၢ လၢအကျါန့ၣ်နၤ ပှၤတဂၤပၣ်ယံၤနၤဧၢ ပှၤတဘျီန့ၣ်နီၤ မၤသးဒ်သိးတံၤပနၢ်သူသ့ၣ်ညါဝဲလံ. အဝဲသ့ၣ်သးတမံလၢမနုၤအဃိလဲၣ်နီၤ, အဝဲအံၤဘၣ်ဒီးကဲထီၣ်မၤအၢမၤသီတမံၤမံၤလီၤဒီး သးဖိဒိၣ်ခွါဘၣ်ဒီးတမံၤဘၣ်ဒီး ဟဲအိၣ်တကိးသးထံၣ်ဆိဝဲဒုး တံၤပနၢ်သူန့ၣ် ဆိကမိၣ်ဝဲန့ၣ်လီၤတဝဲ. ပှၤပလဲၤဒီးဖၠါဖိနၤ, ပှၤဝဲသးအံၤန့ၣ်လီၤနၤဧၢ, ပှၤတဘျီနီၤ ဝဲဆှီလီၤဝဲအနးဘုလၢ်ဘ့ၣ်လၢကရီပူၤလီၢ်ခံန့ၣ်ဃဲတဝဲ. ပှၤတဘျီနီၤ ဝဲဒဲလီၤကနၣ်သိးပှၤထိပှဲၤထိန့ၣ်တဝဲ, ပှၤဃ့ဘိၣ်ဝဲဘၣ်ဃးလၢတၢ်အၢတၢ်သူတဝဲ. ထိလံနၤဧၢတဝဲ, ပှ့ၢ်သီၣ်ဘၣ်ဖံးပူၤပၤန့ၣ်နီၤ, တၢ်အၢသူထိတဘၣ်နီတမံၤဘၣ်, ဝဲထိတၢ်အၢသူဘၣ်နီတမံၤဘၣ်တဝဲ. နထိယၤထိနီၤဒီးဖၠါဖိနၤ ဘၣ်ဃးလၢတံၤပနၢ်သူသ့ၣ်ညါဝဲလံ, အဝဲဒုးမၤတဘၣ်ဝဲနၤဧၢ, ဘၣ်စံးတၢ်ဂ့ၢ်တၢ်ကျိၤနၤဧၢ. ဟ့ၣ်နၤ ပှဲၤန့ၣ်ဘၣ်လံ, ဒီးသုကလီၤခီလီၤဖိဒိၣ်, အပှၤထံတဲဘၣ်ဝဲပှၤတဂၤအံၤဒီးဒီတဘ့ၣ်နၤ, မ့ၢ်ဟဲထီၣ်ကျီသံနၤဒီးတဲလီၤတံၢ်တဘၣ်ဝဲနၤဧၢ ဖါတံၢ်တဝဲ. ပှၤတဘျီန့ၣ်နီၤဧၢ, ဝဲကွၢ်ထီၣ်ဝဲလၢဟံၣ်ပူၤထံထံနၤဧၢ, ကွၢ်ထီၣ်ဝဲဖဲတၢ်အၢတၢ်အၢသူထံထံတဝဲ. သနာ်က့န့ၣ် ဝဲကနၣ်ဝဲဒၣ်ဘၣ်ဃးလၢပှၤကညီဒုးမၤသးတသ့ဘၣ်တဝဲ, ဘၣ်ဃးလၢတဝီသးပှၢ်ပုၢ်ဒ့တဝဲ. ပှၤတဘျီန့ၣ်သ့ၣ်ညါဝဲလံ အဝဲမုၢ်ကဝါဒ်သးလီၤတံၢ်လံနၤဧၢ, ပှ့ၢ်တခွံထီၣ်ချ့မးတၢ်တဲဝဲ. ညၣ်အိၣ်နီၤမးလၢပူၤန့ၣ်ဆဲးကျါနၤဧၢ, တဘျီနီၤထုးထီၣ်နးဘုလၢ်တဝဲ. ပှၤသူဝဲကသံၣ်ချ့ကသံၣ်ချ့ကျၢၤနမံၤဒီးယဲလီၤနီၤ, တီတီဖဲတံၤပနၢ်သူခိၣ်သၣ်ဃံန့ၣ်ညါနၤ, ပှၤဘၣ်တဘၣ်နီတမံၤဘၣ် လီၤထံးမးခံထုးဒီးယဲလီၤတဝဲ. အံၤဟ့ၣ်နကျီယၤမုာ်နၤအံၤနၤ, တံၤပနၢ်သူကၠိတၢ်အံၤဃးဖဲသးနါပှၢ်န့ၣ်နၤဧၢ, ဒဲလီၤဝဲဒီးစုညါသးန့ၣ်ဖးကျါနၤ, ပှၤလီၤထံးခံထုး ဒီးပကတဲမးနီၤ, တၢ်အၢသူညၣ်အိၣ်နီၤလီၤန့ၣ် နကိးကၢခံနၤဧၢ, ဒီးခီၣ်ဒူန့ၣ်ထးနၤ. ပှၤခံဂၤတဂၤသီၣ်မးပံၤပိာ်ပာ်နီၤ, တုၤလၢပှၤဒူဖိတဝီပၢလၢပၢ်လါလီၤန့ၣ်တဝဲ. ပှၤဝဲချ့မးနၤဧၢ, ညၣ်အိၣ်နီၤမးဆီနၤဧၢ, ပှၤလၢပနၢ်သူနီၤ ပနၢ်သူလဲၣ်နီၤ, တၢ်အၢသူကလူၤလီၤန့ၣ်တဝဲ. ဖိဒိၣ်က့ၤဒၣ်ဝဲအိၣ်ခိးတဘၣ်နီတမံၤဘၣ်တံၤတဲ, ပှၤဘျီနီၤ တၢ်အၢသူန့ၣ် ပတုၤမၤခရူတဝဲ. မၤပျဲထီၣ်က့ၤနသးန့ၣ် ပှၤဒူဖိတဝီကပျံၤနၤနၤဧၢ. ပှၤဘျီတၢ်အၢသူဒီးမၤပျဲထီၣ်က့ၤသးကယီကယီကယီ ကဲထီၣ်ဒ်သိးတၢ်အၢသူန့ၣ်တဝဲ. ပှ့ၢ်တဘျီဒီးပှၤဒူဖိတဝီသ့ၣ်တဖၣ်တၢ်မၤသးဒ်သိးပှၤက့ၤကၠံဖဲန့ၣ်နီၤ ချ့မးတၢ်တဲဝဲနၤဧၢ, လဲၤမၤစီၤအံၤစီၤအံၤစီၤအံၤနၤဧၢတဝဲ. အၢဒီးမုၢ်ဂၤလဲၣ် ဒီးနးဘုလၢ်ဖးထီတဘ့ၣ်နီၤ, မ့ၢ်ပိာ်မုၣ်ဧါမ့ၢ်ပိာ်ခွါနၤ တၢ်မၤသးဆူၣ်ထီၣ်ခိၣ်သၣ်ဃံသိးပိာ်မုၣ်ဒီးယဲလီၤ ပှၤကညီလၢခိၣ်ဆူၣ်ထီတဝဲ. ပှၤကွၢ်နီၣ်တဘၣ်ဘၣ်နၤဧၢ ချ့မး လဲၤမၤသူသူသူနၤလၢတဝီလၢ်ဃီလီၤမၢ်တဝဲ. တဘျီန့ၣ်နီၤ တုၤလၢပှၤဒူဖိတဝီနၢ်ဟူဝဲတဝီ ပကတဲမးနၤ သးပှၢ်ဟံၣ်တံၤပနၢ်သူဟံၣ်န့ၣ် တၢ်သီၣ်တၢ်သဲလီၤဒီး ပှၤပၢလၢပၢ်လါနီၤ ဘၣ်နီၤကၠီထီၣ်ဒီးအိၣ်ဆီကြီဒီးကၠွဲဘိန့ၣ် ထိၣ်လီၤခိၣ်ဝဲတဝီသးပှၢ်န့ၣ်လွဲလီၤတဝဲ. ပှၤတဘျီန့ၣ်နီၤ လွဲ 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 ဘူးထီၣ် ဘူးထီၣ် ဘူးထီၣ်နၤ ဒီးဘျီတဝီသးပှၢ်နၤ တၢ်ဝဲအံၤ တၢ်ဝဲအံၤ တကတၢၢ်ကတၢၢ်န့ၣ်မုၢ်ဒီး ဒီးဒ်လဲၣ်ဃီလဲၣ် တဝီသးပှၢ်တဲပျးအီၤဒီးယံၤတဝဲ. ပှၤကွၢ်က့ၤလၢပကတဲမးနီၤဃၢၤန့ၣ်တဝဲ, ဘၣ်ဃးလၢတၢ်အၢသူန့ၣ်ဆ့ၣ်နီၤနၤ ပှၤမၤသးခိၣ်ဖၢရူနၢ်ဖးရၤဒီးယံၤတဝဲ. တဲတဘၣ်ဘၣ်နၤ တၢ်လၢပယီၤတကလုာ်အံၤ သူၣ်က့သးကါဝဲအံၤ တခွဲနွံဘ့ၣ်ဘၣ်တကး တခွဲဃိးဘ့ၣ်ညါမုၢ်လၢဃၢၤဝဲ. တၢ်ဂ့ၢ်တၢ်ကျိၤကဲထီၣ်သးဒ်အံၤ ကတဲပျးသုမ့ၢ်နီၤ, ဘၣ်ဃးလၢဒ်သိးဟဲဃ့ဝဲဒ့ၣ် ဟဲဃ့ဝဲကမၣ်ဒီး ပဟ့ၣ်အီၤဝံၤလံ. အဝဲဒီးတသူၣ်မံတသးမုာ်ဒံးဘၣ် ကူၣ်အကူၣ်သီဘၣ်ဒံးဒီး ဖဲပှၤတဂၤဒ်ယါနၤ လၢပှၤကျါဝံဒီးနးဘုလၢ်ဖးထီတဂၤန့ၣ်, အပှၤဝဲဒၣ်ပှၤဒူတဝီတဝဲ ဘၣ်လူၤအသုတဝီသးပှၢ်, လူၤတဂ့ၤ လူၤတဂ့ၤ ပျဲက့ၤကၢ်ခီမ့ၢ်နီၤ, တၢ်တဘျီညါဒီးပပျၢ်သဝဲသ့ၣ်တၢ်ကမၣ်ဒံး, နီတဘျီတကထံၣ်ဘၣ်ဘၣ်လီၤမ့ၢ်နီၤ, ဘၣ်ကိၢ်ဘၣ်ဂီၤနီတမံၤတဂ့ၤ. ပှၤဘျီတဂ့ၤ ဆ့ၣ်နီၤဒီး အိၣ်ဘှံးအိၣ်သါဖဲတဝီသးပှၢ်အံၤပူၤနၤ တဲဒၣ်ပၢလၢပၢ်လါနီၤ ပှၤမၤသးလၢဘူးဒီးမုၢ်ကဝီလီၤဒီး ပ ပှၤဘၣ်နီၢ်နီၢ်ဒီးတ့ထီၣ်ပှၤသဝီသးပှၢ်ဝဲန့ၣ် မၤတဘၣ်ပှၤသဝီသးပှၢ် အဝဲအံၤဒီး နီတဘျီဒီး ပကဘၣ်ကတဲာ်ကတီၤသးဒီး ပကဘၣ်လူၤလီၤမးနီၤ ကဲထီၣ်သးဒ်တညီဘၣ်နၤဧၢ, ဘၣ်နီၢ်နီၢ်တဲဝဲဒီးယနၤဧၢ, အပှၤတမ့ၢ်ဘၣ်နၤ, ဖါတံၢ်သဝီသးပှၢ် နတၢ်သ့တၢ်ဘၣ်တဘၢဘၢန့ၣ် တထုးထီၣ်သူအီၤဘၣ်လဲၣ်နၤဧၢ, ယတထုးထီၣ်သူအီၤဘၣ်, ဘၣ်မနုၤလဲၣ်နီၤ တၢ်ဝဲတမ့ၢ်တၢ်ရ့ဒိၣ်လၢသးဂီၢ်ဘၣ်, ဘၣ်ကိၢ်ဘၣ်ဂီၤဒီဘံတဂ့ၤ, သးတၢ်ဂ့ၢ်တၢ်ကျိၤဒီးသးကစၢ်သးစ့ဘၣ်တၢ်တၢ်လီၤနၤဧၢ, တဘျီန့ၣ်ဒီး ဘၣ်ဃးလၢဒံးမနုၤသူန့ၣ် ကွၢ်လီၤက့ၤဝဲတၢ်သူဘျါနၤဧၢ, ကဲဖိဒိၣ် က့ၤမံက့ၤလၢနကစၢ်လီၢ်ကစၢ်ကျဲဒ်တဲ တဘျီန့ၣ်နီၤ တၢ်သူန့ၣ်ကနၣ်ဝဲတံၤကလုၢ်လီၤ ညီလီၤဆဲးထိလီၤခိၣ်လီၤန့ၣ်နီၤ, က့ၤက့ၤဝဲလၢကစၢ်ဟံၣ်လီၤ, ဒီးဝဲဒူသဝီသ့ၣ်တဖၣ်တီမုၢ်ပြံပြါလၢကစၢ်ဟံၣ်ကစၢ်ဃီဒီးယီၤဝဲ ပှၤသရၣ်န့ၣ်သ့ၣ်ညါဝဲလီၤ, နီၤ မၤသးမုၢ်ဝါဒီးပံလ့ပံလီဒီး ဆ့ၣ်နီၤအါထိးက့ၤယါနၤဧၢ ဒီးပနဲတဘိတဝဲ, ပှၤဒူသဝီသ့ၣ်တဖၣ်နၤဧၢ ကတဲာ်ကတီၤသးပူၤဂၤပူၤဂၤ ဘၣ်နီၤဒုးဘၣ်လၢမံကဲထီၣ်သီသီဒီးယီၤတဝဲ တုၤလၢသရၣ်န့ၣ်နီၤ ဆ့ၣ်နီၤအါထိးက့ၤယါဘါတၢ်တဖျဲဖိဝံၤလီၢ်ခံလီၤန့ၣ်တဝဲ, ကွၢ်ကၠိတၢ်လၢဘုထီၣ်တကိးနီၤ ထံၣ်ဝဲသဝီသးပှၢ်ပုၢ်ဒ့တဝဲ, ပှၤကပၢၤမုၢ်ပှၢ်လီၤမးလီၤယ့ၢ်လီၤ, ဟဲက့ၤက့ၤကပာ်လိာ်နၤဧၢ, ဒီးနၤဘုလၢ်တဘ့ၣ်နၤ ကိးဖိဒိၣ်နၢ်ဖးရၤခးချံနီၣ်ပၠးတဝဲ တဘျီန့ၣ်ဒီးက့ၤဝဲဘူးထီၣ် ဘူးထီၣ်ဘူးထီၣ်နၤ ဒီးလီၤဖုဒ့ ကဲထီၣ်သးဒ်လဲၣ် တၢ်န့ၣ်ကၠီတဲ တဲပၠးကၠီအီၤ လံၣ်အီၣ်ကၠီတဂ့ၤ, အပှၤကတဲညီနၤလိၤလိၤလီၤကၠီဧၢ, နာ်က့ဒီးပာ်ဒ့ပာ်ကမၣ်ဖုဒ့တဂ့ၤမးနီၤ ပှၤပှၤတၢ်သ့တၢ်ဘၣ်မူနီၢ်လီၤ, ဆိကမိၣ်သးသးအိၣ်ဖဲသးဒူသးတဝီန့ၣ် သးမ့ၢ်ပှၤကညီတဂၤလၢ ဖးပံၤဖးကျၢၤဖးချ့တဂၤညါမးနီၤ, ပှၤမ့မ့ၢ်ဒ်သိးပှၤခံဂၤအံၤဒုး ပှၤလၢကျါန့ၣ်နီၤ, တဲပျးဝဲအဂ့ၢ်အကျိၤမးနီၤ, ပှၤဝဲန့ၣ်နၤ ပိာ်အပၢ်ဒ်န့ၣ်ဒ်န့ၣ် အညၣ်ဘီတစဲးဖိ, မၤသးလၢတဝီသးပှၢ်န့ၣ်နၤ သးကျီခိၣ်သ့ၣ်ဒဲးဃဲၤတဘၣ်နီတမံၤဘၣ် မၤပီၤပီၤတဂ့ၤ, နမၤပီၤပီၤဒီး နသွၣ်ခိၣ်ကိၣ်တ့ၢ်ဖဲအံၤအီၤ, တမၤဖးဒိၣ်နၤဒံးဘၣ်, မ့ၢ်မၤဖးဒိၣ်နၤဒုးတညီဘၣ်နၤဧၢ, အပှၤကၠီသရၣ် နပာ်ဆံးပုၢ်ဒ့မ့ၢ်ဝဲလဲၣ်နၤဧၢ, နပုၢ်ဒ့ရၢၢ်အံၤနၤဧၢ အိၣ်တဝီဒုးမံၤဖျၢၣ်လီၤယ့ၢ်လီၤဒီး, အိၣ်ဒီးတၢ်သ့တၢ်ဘၣ်အံၤဘျီတခီၣ်ဘၣ်လူၤစါတၢ်ဒံးက့ၤ, မ့ၢ်ဝဲသ့ဝဲဘၣ်ဝဲပံၤဝဲကျၢၤဝဲဖျဲးဝဲချ့န့ၣ်ဝဲအိၣ်ယၤဒီး နအိၣ်မံအီၣ်မံအီၣ်နီၤဧၢ, စိလီၤခိၣ်ဖံးမၤတၢ်ဒံးဒုး, တၢ်သ့တၢ်ဘၣ်လီၤနလိၤသ့ၣ်တဖၣ်အံၤ မ့ၢ်သူပှၤတသူပှၤဧါ, မ့ၢ်ကကျၢၤထဲလဲၣ်, မ့ၢ်ကပံထဲလဲၣ်မးနီၤ, မ့ၢ်ကချ့ထဲလဲၣ်, မ့ၢ်ကချ့ထဲလဲၣ်န့ၣ်, နကဘၣ်စးအီၤတဘျီဘျီက့ၤ ဒ်န့ၣ်လီၤ, အဂုၤအဂၤအိၣ်နီတမံၤဘၣ်နၤဧၢ သရၣ်ဘၣ်ဃးလၢ ပယီၤတဂၤနီၤ ဂ့ၤဂုာ်ခိၣ်မးယ့ၢ်လီၤနၤ, ကဲကဲအဝဲအံၤ ပာ်ဒ့ၣ်ပာ်ကမၣ်လၢပှၤဒူၣ်န့ၣ်တဂ့ၤ, အဝဲသ့ၣ်ပသ့ၣ်ညါတၢ်တၢ်လီၤ, ကၠီကွၢ်န့ၣ် ပာ်ဒ့ၣ်ပာ်ကမၣ်ဝဲလီၤဝဲမးနီၤ, ကဲ တဲတမံၤဘၣ်တမံၤ ပကက့ၤလီၤတဝဲ, ဝံၤဒီးဝဲတၢ်ဘိၣ်တၢ်စၢၤနၤဧၢ, တဘျီန့ၣ်နီၤ မၤသးသရၣ်ဒုးပာ်အီၤဒီးပှၤဒူသဝီခံတဝဲ, မၤသးတဝီသးပှၢ်ပုၢ်ဒ့ဂၤဒီး မၤသးတကနၣ်ဃုာ်ဝဲနၤ အဝဲသရၣ်ဒိၣ်ဒိၣ်လီၤတဝဲ က့ၤကီကီတဲတကိးဒၣ်ဒီး ပှၤဂုၤပှၤဂၤလီၤတဝဲ, က့ၤဝဲဒီးတသီဘၣ်တသီ, တသီဘၣ်တသီလီၤန့ၣ်နီၤ က့ၤတုၤဝဲလၢပကတဲဘၣ်နၤ အဝဲသ့ၣ်ကစၢ်ဒူကစၢ်တဝီလီၤတဝဲ, တၢ်သူန့ၣ်နၤ ဟ့ၣ် ဘူၣ်သးဟုၣ်တၢ်, ဘူၣ်သးဟုၣ်တၢ်လီၤနီၤ ထံသူၣ်ထံသးန့ၣ်တဘၣ် ဖါတံၢ်တဲနၤကသ့ၣ်တကနၣ်လီၤဘၣ်တဝဲ ပှၤတၢ်တနံၤန့ၣ်နၤ မၤသးအီၣ်မ့ၤအီထံနီၤ ဒီဒီနံၤမံဝဲသးလၢဝဲတဝဲ, တဘျီန့ၣ်နီၤ မၤသးတကျၢၤဒီးအမါဒီးအဖိဒိၣ်ဒိၣ်လီၤဘၣ်နၤဧၢတဝဲ, တၢ်မၤအီၤဒုးဒီးကွၢ်ဃဲဃဲဒီး မၤသ့အီၣ်အိၣ်ဒီးကယီကယီဒီးမ့ၢ်လၢသးဝးဃိဒီးယ့ၢ်လီၤတဲအါတဲပိၢ်တၢ်ဒီးယ့ၢ်ဘၣ်တဝဲ, ပှၤကညီလၢညါနီၤ ဝၤမဲာ်လုၢ်အီၣ်နၤ တုၤလီၤတီၤလီၤဒီးတဲအါတဲပိၢ်အဝၤဒီးယ့ၢ်ဘၣ်တဝဲ မၤသးဒ်သိးပကတဲမးနီၤ ဖါတံၢ်အဝဲဒၣ်ပနၢ်သူကီၢ်ဒုးဒီး ပှၤဒူဖိတဝီသ့ၣ်တဖၣ်ဒီး တၢၣ်ပီၣ်တၢၣ်ပီၣ်နီၤ ဒ်သိးကဘၣ်မၤဒ်လဲၣ်နၤဧၢ ဘၣ်အံးထွဲကွၢ်ထွဲ ဒူဖိတဝီဖိနီၤ ဒ်သိးခါဆူညါတၢ်ကနုာ်လီၤတၢ်ကီတၢ်ခဲ တကပၤဒီးက့ၤ ကစၢ်ခိၣ်နူာ်ဒီး ပကတဲမးနီၤ စိာ်ဒီးက့ၤတဝဲ ပှၤတုၤလၢလဲၤသးနၤ တနံၤမုၢ်နီၤ ဘူးလၢဖီမုၢ်လီၤန့ၣ် ပှၤဘၣ်လၢတံၤမနၢ်သူဒီး မ့ၢ်ကမၣ်သးနီၤ လီၤဘှံးလီၤတီၤနၤဧၢ ကဲတဝီသးပှၢ်သီသီဒ်လီၤဒီး ဒ်သိးပှၤဒူဖိတဝီတၢ်နၤအါထီၣ်ကအိၣ်ထီၣ်အဂီၢ်န့ၣ် ကစၢ်ကဘၣ်ဂုာ်ကျဲးစၢးဒီးယ့ၢ်လီၤတဝဲ ပှၤညါအိၣ်ထီၣ်လံနီၤ ပှၤတကျၢၤသးဒီး ပကတဲမးနီၤ ဖါတံၢ်ဒီးအဖိမါလီၤဘၣ်တဝဲ ညါအိၣ်ဒံးနၤဧၢ ပှၤတၢ်တနံၤန့ၣ်ကလံၤဆူၣ်မးတၢ်တဲဝဲ ပှၤကလံၤအိၣ်မးဝီဝီနီၤ ချ့မးနၤ စံၣ်အီၣ်ဝဲသ့ၣ်လၢ်ဝါလၢ်နၤဧၢတဝဲ စံၣ်အီၣ်ဝဲသ့ၣ်ဒ့ဝၣ်ဒ့နၤ ဟီၣ်ခိၣ်ထံၣ်ထံၣ်သ့ၣ်ကပၤထံၣ်ထံၣ်လၢသ့ၣ်ခိၣ်ကၠီထံၣ်တဝဲ ညါအိၣ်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 လီၤန့ၣ်နီၤ တၢ်ဟုဝဲတဝီဖျၢၣ်န့ၣ်တဝဲ ပ ကွၢ်လီၤကၠီအိၣ်တၢ်နၤ မဲာ်သီၣ်မၤမုာ်ယုၢ်နီၤ. သရၣ်ဟံၣ်အိၣ်ဖဲလဲၣ်နီၤ မ့ၢ်မၤနီၣ်မၤဃၣ်ဘၣ်ဒံးနၤ, လူၤကွၢ်ဒၣ်ယၢ်ခီ ယၢ်ခီ ယၢ်ခီနၤဧၢ, အိ သရၣ်ဟံၣ်လၢပာ်အီၤမုၢ်, သရၣ်ဟံၣ်ဒုးလဲၤဘိၣ်ဝဲနၤဧၢ, ပှၢ်မၤတၢ်ကိးယီၤဒီးကၢဘျီလဲၤဘိၣ်ဒီးယုၢ်ဘၣ်တဝဲ ညီဝဲပကတဲမးနီၤ ပှၤဟံၣ်ဖျၢၣ်ဘၣ်ဖျၢၣ်ဖျၢၣ်ဖျၢၣ်တဝဲ, တဘျီန့ၣ်နီၤ မၤသးလၢအဝဲဒၣ်ဟံၣ်ဖဲလဲၤဟုၣ်ဝဲတၢ်ဖျၢၣ်န့ၣ် ကွၢ်ကၠီဝဲမုၢ်ပီၤပံလ့လ့ ပံလ့လ့တဝဲ, အီၤဟံၣ်ဖျၢၣ်န့ၣ် မုၢ်ပီၤပံလ့လ့မုၢ်နီၤ ပှၢ်ညီဝဲလၢမၤသး ဟံၣ်မုၢ်ကပီၤပံလ့လ့ဖျၢၣ်န့ၣ်နၤဧၢ အခိၣ်န့ၣ်ညိလီၤဝဲနၤဧၢတဝဲ ပှၤကွၢ်လီၤဝဲဖျါလီၤနီၤ ဟံၣ်ခိၣ်မၤသးဒ်သိးဖျိပူၤဆူပူၤဆူ, မၤသးကဟံးလၢ်န့ၣ်တဝဲ, မၤသးဒ်သိးနကအိၤဒီးစုနခိၣ်နအီၣ်သီၣ်နီတစဲးဘၣ်တဝဲ, ပှၤမၤသးထံၣ်ဝဲလၢပကတဲမးနီၤ ပှၤကျီဝဲဖါတံၢ်ဒီးဃဲၤတဂၤန့ၣ်တဝဲ, တဝီသးပှၢ်ပုၢ်ဒ့ခွါဝဲမိၢ်တဝဲ မုၢ်ဂၤလဲၤဃုနၤတၢ်ထူးတၢ်တီၤန့ၣ်လံ, သရၣ်ဒီး တဟံးဝဲနီတလိၣ်ဘၣ်, အဝဲ နသူၣ်မ့ၢ်အိၣ်သးမ့ၢ်အိၣ်ဖိဒိၣ်မးနီၤ, မ့ၢ်တလိၣ်ဧါခံလိၣ်ဧါ ကွၢ်လၢစ့တနၤလီၤ, ဖိဒိၣ်ဒီးဆိကမိၣ်သးဒုး ဃုကွၢ်က့ၤဝဲခဲအံၤတၢ်လီၤတူာ်လီၤဆီတအိၣ်နီတမံၤဒီးယဲၢ်ဘၣ်, အဝဲဒီးကဲမုၢ်ဆ့ၣ်ဒီးသးကဒၢးဒီးသးကသ့ၣ်ဖးဘီဒုးသးကက့ၤလၢသးကစၢ်တဝီလၢ်ဃီလီၤ, အဝဲဒီးတဖျဲၣ်ဒီးသးက့ၤဖဲသးကၠီတဝီသးပှၢ်ဟံၣ်လီၤမးနီၤ ပှၢ်ဘျီန့ၣ် မုၢ်ဂၤဒီးအဒံၣ်အဖိဒီးမၤသးန့ၢ်က့ၤတၢ်ထူးတၢ်တီၤလီၤဒီးမၤသးတၢ်ဆါဘျါညီလီၤယံၤတဝဲ, ထုးထီၣ်ဝဲထူခံလိၣ်ဖိနီၤ ပှၢ်မၤသးကအိၣ်ညီပကတဲမးနီၤ ထဲသိးစုခိၣ်သၣ်ဒီးယံၤတဝဲ, ဟ့ၣ်လီၤဝဲဒၣ်ဘၣ်ဃးလၢပကတဲမးနီၤ အဝဲဒၣ်တဝီသးပှၢ်ပုၢ်ဒ့တဝဲ, မုၢ်ဂၤတၢ်အံၤဒိၣ်လၢသု ဟ့ၣ်လီၤတလိၣ်ကဲလံမုၢ်ဂၤ သးကမၤတလိၣ်လီၤတဝဲ, ပှၤမုၢ်ဂၤ သးလဲၤထီၣ်လူၤဝဲနထူယဲၢ်, ပှၤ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 ခံဂၤန့ၣ်ဂ့ၤလၢတၢ်သ့တၢ်ဘၣ်အိၣ်လီၤ, ပှၤခံဂၤတၢ်သ့တၢ်ဘၣ်မ့ၢ်ဒိၣ်ဒုးသးကွၢ်ကျဲဖဲန့ၣ်ဘျီဃီလဲၣ် ဆိကမိၣ်သးသးကဟးက့ၤကၠီန့ၣ်နၤ ကၠိပျးလဲၣ်မုၢ်ဂၤ, ပှၤနံၤယၤကၤကၤနီၤ ဘၣ်လၢဘၣ်ဂီၢ်နၤဧၢတဝဲ အုယၤအုယၤ, ပာ်ဂံၢ်ပာ်ဘါနၤဖိဒိၣ်, မ့တမ့ၢ်လၢနၤဘၣ်ဒီးပှၤမုၢ်ဂၤဒီးန့ၢ်ဘၣ်က့ၤတၢ်ထူးတၢ်တီၤဒီးယံၤလီၤဝဲ, လၢဒီးစးထီၣ်ဖဲတၢ်ထူးတၢ်တီၤလီၤမၢ်ဝံၤအလီၢ်ခံမုၢ်ဂၤလံနၤဧၢ, အီၣ်မ့ၤအီထံ, မံက့ၤဂ့ၤက့ၤတန့ၢ်လၢၤ, အဝဲန့ၣ်ယၤ အဝဲန့ၣ်ယၤ မုၢ်ဂၤနၤ ပှၤဘျီတၢ်အၢၣ်သူန့ၣ်သးအ့န့ၣ်လီၤတကဲလီၤဝဲလံနီၤ, ပှၤကမၤသံပှၤကညီဒီးကမၤသံပှၤကညီလီၤဝဲ, ပှၤဒီးဝဲမူၤပၠးသံဆ့ကၤပၢ်လိၤနၤဧၢ, ထဲကူတဘ့ၣ်လီၤ နးဘုလၢ်တပၢ်လီၤဘၣ်, မ့ၢ်ပြူလီၤဝဲအလိၤဒီးကသံၣ်ကသီဒုး, မ့ၢ်ပြူလီၤပာ်ဝဲလံဒုး တၢ်တဲဒီးယံၤဘၣ်နၤဧၢတဝဲ, ပှၤဝဲဒီးကထိလီၤခိၣ်ဖဲလဲၣ်န့ၣ် တၢ်သူကွၢ်ဃဲဃဲအီၤ လ့ၣ်ကျိၤဒီးကျဲဘိးသးလံတဘိမုၢ်တဝဲ, တၢ်အိၣ်သူအိၣ်လၢသ့ၣ်တပှီၤလၢ် သ့ၣ်တခိၣ်န့ၣ်ချၢန့ၣ်ဃဲတဝဲ, ပှၤဒီးဖံးဖိဒီး ပှၤမၤသးဒ်သိးမုၢ်ဂၤနၤကလုၢ်သီၣ်နၤဧၢ, ဖိဒိၣ်, အဝဲဒၣ်ထံကျဲအံၤက့ၤကၠီမ့ၣ်အူဖးဆါအံၤ, အါလါမုၢ်ဂၤ, ပလဲၤထီၣ်လိၤန့ၣ်မးယံၤန့ၣ် တဘျီမုၢ်ဖးဆါမုၢ်ဂၤတဝဲ ကၠီဒီးထူတလိၣ်နၤဧၢ, ထိလီၤခိၣ်က့ၤ ဖဲသ့ၣ်အဝဲဒၣ်သ့ၣ်ဖဲတၢ်အၢၣ်သူအိၣ်ခိးတၢ်ခိၣ်တဝဲ, က့ၤဝဲဘူးဒီး ဘူးဒီး ဘူးဒီးနၤ တဖျါဖိနၤဧၢတဝဲ, တၢ်တရူးသ့ၣ်ဒံးရၤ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 , မတၤလဲၣ်နၤ လၢတၢ်ကပိာ်တၢ်ကပၤ, ယၤအံၤယတပျံၤတဲပြဲၢ်ဘၣ်နီၤ, မၤနီၣ်ဃာ်အီၤ ယကအီၣ်တဲပြဲၢ်အီၤ ပှၤတၢ်သူတၢ်ရူးလီၤ ရၤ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 နၤ, အ့ဟ့ၣ် နဂၤဃ့ယၤနၤ, တဲနၤဒီးတၢ်ကတၢၢ်ကတၢၢ်လဲၣ် တၢ်ရူးညီသ့ၣ်ဒံးဝဲဒံးနီၤ, မ့ၢ်မၤတၢ်ပှၤဂၤန့ၣ် မၤတၢ်ဟီ မ့ၢ်ယၤဒုး, ကနၣ်သးမံၤအီၤ ဖးပယိၤ ဖးပယိၤ ဘူးနဂၤနီၤဒၣ်အံၤ, ပှၤဒီးဘျီန့ၣ်နီၤ တၢ်သူတၢ်ရူးဆူထီၣ်စဲးဖိဒီးရၤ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 နၤ, အ့ဟ့ၣ်နၤ တဲနၤတၢ်န့ၣ်လဲၣ်နၤအံၤ, ပှၤလဲၤညိပှီၤလီၤဝဲန့ၣ် တၢ်တပြူလီၤဘၣ်အကသံၣ်ဘၣ်တဝဲ, အကသံၣ်တမ့ၢ်ဆဲးဝဲဘၣ်တဝဲ ပြူလီၤဝဲနီၤ ကသံၣ်ကျၢၤလၢပှၤကျီတနုာ်ပှၤပြူကဲန့ၣ် အိၣ်ယံာ်လၢခံတဖျၢၣ်လီၤတဲဝဲ ပှၤမၤသးဒ်လီၤ တၢ်အၢၣ်သူနၤဧၢ လဲၤဒီးဖိဝဲတၢ်အၢၣ်သူနီၤလံ တၢ်အၢၣ်သူန့ၣ် ဖီၣ်ဝဲဘၣ်လၢကိာ်ဘိတဝဲ, တၢ်အၢၣ်သူဝံၤတပှၢ်တၢၢ်န့ၣ် တဝဲမဲာ်ဘှဲၣ်နါဘှဲၣ်ပျံၤလ့ၣ်နါလ့ၣ်နၤဧၢတဝဲ, ပှၤဒီးဖံးဝဲတၢ်အၢၣ်သူဝံၤတပှၢ်တၢၢ်န့ၣ်နၤ သီၣ်မးပြးလီၤန့ၣ်တဝဲ ကၢ်အုးဒီးသးဖဲသ့ၣ်ဖးဒိၣ်တပှီၤလၢ်န့ၣ် ပြးအိၣ်, မဲာ်သီၣ်မးလံဟဲကျါနၤဧၢ စုလိၤဒီးထူတလိၣ်တဝဲ နသံလံအံၤ က့ၤကၠီဝဲထူလိၣ်နၤဟိဧါ, ပှၤလီၤတၢ်အၢၣ်သူညါအိၣ်ထီၣ်သ့ၣ်ကၠီဝါကၠီလၢပှၤဟံၣ်ခိၣ်န့ၣ် တၢ်လူၤစၢ်လံတဝဲ, ဟံၣ်ဖျၢၣ်ဘၣ်ဖျၢၣ်နီၤ ပှၤမၤသးတဝီဒိၣ်ဝဲတဝဲ, တၢ်အၢၣ်သူန့ၣ်နီၤ ဟးထီၣ်ဝဲလၢ မၤသးဝဲဟံၣ်ဒိၣ်ဒိၣ်နီၤ မၤသးလၢပှၤတၢ်တလီၤမၢ်ညီနုၢ်ဝဲတဝဲ ပှၤတၢ်သူဃုလံနၤဧၢနီၤ, တဘျီတမၤထူဒီလိၣ်ဒီလိၣ်လီၤဝဲနၤဧၢ, မၤဝဲလၢဖဲသဲပသံသဲနၢ်ဒ့သဲတဝဲ, ပှၤလူၤဟုၣ်ဝဲတၢ်နၤဧၢနီၤ, တဘျီနၤဧၢ ဘၣ်တဲလိာ်အဖုၣ်ဒီးမ့ၢ်နီၤ န့ၣ်ဒီဒူၣ်ဒီးတၢ်နၤန့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤမၤသးဒုးတၢ်သူဒုးလၢတဝီကတီၢ်ထံးလံမ့ၢ်နီၤ, ပှၤကစၢ်လီၤဘှံးလီၤတီၤထီၣ်ယံၤတဝဲ ဆ့ၣ်နီၤအိၣ်ဘှံးအိၣ်သါဃဲဃဲနၤ, အဝဲညါဒုး တၢ်အိၣ်မူဝံၤလံ, သးကဘၣ်က့ၤလီၤတဝဲ, တၢ်အိၣ်သူန့ၣ် ပကတဲမးနီၤ တဘျီန့ၣ် မၤသးမုၢ်ဝါလီၤန့ၣ် တထုးထီၣ်တၢ်သ့တၢ်ဘၣ်လၢၤဘၣ် က့ၤလီၤဃီလီၤတဝဲ, တဘျီန့ၣ်နီၤ ညိညိဝဲလဲၣ်နီၤ ထိၣ်လီၤခိၣ်န့ၣ်ထီၣ်လီၤ တဝဲ ထီၣ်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 နီၤ, ပှၤက့ၤမ့ၢ်တ့ၢ်လၢကျဲတနၤနီၤက့ၤ တဝဲ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ထိၣ်လီၤဝဲက့ၤလီၤအီၣ်မ့ၤအီထံလိၤတဝဲ တုၤလၢမုၢ်လီၤယံၤဘီ မီမီလီၤန့ၣ် တဝဲ ကွၢ်ကၠီဝဲလၢဝဲယံၤနၤဧၢတဝဲ, ဖါတံၢ်ဒီးပှၤဒူသဝီသ့ၣ်တဖၣ်န့ၣ် အိၣ်လၢတၢ်လူၢ်ပျိခိၣ်တဝဲ, ပၠးစုပၠးခီၣ်နီၤ ဒ်သိးနဲၣ်စုနဲၣ်ခီၣ်န့ၣ်မ့ၢ်နီၤ မၤဘၣ်သးဒ်သိး ကလူၤဃုကျီသ့ၣ်ကျီဝၣ်ဒုးတဲတဘၣ်ဘၣ်တဝဲ, တဘျီတၢ်သူကလုၢ်သီၣ်လံနၤဧၢ, ဧၢ ဖါတံၢ်နၤ, ဧၢ ဖါတံၢ်, ဧၢ တဘျီ ဆိကမိၣ်သးနသံလံ ကမၤဘူၣ်ထီၣ်က့ၤနၤလီၤ, အပှၤဖါတံၢ်သံတဝဲလဲၣ်ဖါတံၢ်ဧၢ, န့ၣ်ထၢၣ်ပူၤန့ၣ်မတၤလီၤန့ၣ်, အလါ ဖါတံၢ်နၤတဲအါတဲပိၢ်တၢ်နက့ၤနၤဧၢတဝဲ, က့ၤဝဲဘူးထီၣ်ဘူးထီၣ်ဘူးထီၣ်နၤ ဟဲကၠီလၢအံၤ ယကွၢ်ကွၢ်ထၢၣ်ဒံး ကွၢ်သးထၢၣ်တက့ၤဖါတံၢ် သးကက့ၤလီၤတဝဲ, ပှၤတဘျီန့ၣ်နီၤ မဲာ်သၣ်မုာ်ယူၢ်နၤဧၢ ကွၢ်ဝဲဒူသဝီတဂၤတဝဲ, ညါအိၣ်လီၤ ပကတဲဘၣ်နီၤ ဖဲပကတဲဘၣ်နၤ သဝီကျဲန့ၣ် ထိၣ်လီၤခိၣ်က့ၤလီၤတဝဲ တၢ်အၢၣ်သူန့ၣ် ဖါတံၢ် ဖါတံၢ်ပနၢ်သူန့ၣ် ကွၢ်ဃီၤဝဲဖိဒိၣ်ခွါတၢ်အၢၣ်သူန့ၣ်, ဖိဒိၣ်ဧၢ, နီတဘျီန့ၣ် ဖါတံၢ်တဟံးမူဒါလၢၤဘၣ်အီၤ, လီၢ်ခံကတၢၢ်ဒုး အဝဲလီၢ်ခံကတၢၢ်လီၤ ဖါတံၢ်တဟံးမူဒါလၢၤဘၣ်တဝဲ, ဟံးမူဒါဝဲဆိဖါတံၢ်, န့ၣ်ဒီးတၢ်ဖိတၢ်လံၤဒီးအိၣ်လၢပကစၢ်စုပူၤလံ, ဒီးလဲၤဟ့ၣ်လီၤလၢပှၤညီဒီး ပှၤကဘၣ်လဲၤနၤအံၤနၤ သံဒီးမိၢ်ပှဲၤသီလီၤနၤဧၢ ပှၤဖါတံၢ်န့ၣ်ဂံၢ်ဂုာ်မၤခိၣ်ဒီးယလီၤ. ပှၤတဘျီန့ၣ်ဒီးမၤသးဒ်သိးဖိဒိၣ်ကၢ်လံၤဒိၣ်ဖုသ့ၣ်မးသံကွၢ်သံဒိးဝဲနၤဧၢ, အပှၤတမ့ၢ်ဘၣ်နၤ အဝဲဒိၣ်ဖုတမ့ၢ်ဘၣ်ဖါတံၢ်, ဒီးနဖိဒိၣ်အသးကွၢ်ဃဲဃဲမ့ၢ်ညၣ်သူထီၣ်ရၤလဲၣ်တဝဲ ပှၤဝဲဒုးဘၣ်ဒီးမုၢ်နံၤမုၢ်သီထီလီၤဘၣ်, နသးကွၢ်ဟုၣ်အီၤဃဲဃဲလံ. အဝဲတၢ်သ့ၣ်တဖၣ်အံၤတုၤလၢယဟ့ၣ်လီၤဘျီန့ၣ်, ယမၤဟးဂီၤတန့ၢ်လၢၤဘၣ်မ့ၢ်နီၤ, တၢ်သ့ၣ်တဖၣ်အံၤတမံၤလီၤက့ၤ. မ့မ့ၢ်လၢဒ်သိးဝဲကျီတနုာ်ဒ်သိးတၢ်ဒ်သိးပကတဲမးနီၤ, ပှၤခးတနုာ်ဘၣ်ဒုးဘၣ်သ့ၣ်န့ၣ်, သးမၤဟးဂီၤကျီသ့မ့ၢ်နီၤ, အဝဲတၢ်အံၤဆိမး သးမၤဟးဂီၤန့ၢ်ဘၣ်နၤ, သးလဲၤမၤလိသးသးလၢညါသရၣ်အိၣ်န့ၣ်, တၢ်ခဲအံၤနမၤဟးဂီၤကျီ ကလီကလးတန့ၢ်ဘၣ်မ့ၢ်နီၤ, နမ့ၢ်မၤဟးဂီၤလၢကျဲဘၣ်ဘၣ်သ့အဂၤတဘိဒုးန့ၢ်လီၤ. သနာ်က့ကဲထီၣ်န့ၢ်က့ၤနၤတၢ်ဒဲးဒိးတၢ်ဒဲးဘးမ့ၢ်နီၤ, ဒ်သိးကျဲဂၤအီၤန့ၣ်, ဒ်သိးပှၤနံၣ်ပိာ်ဘိဖဲလၢ်န့ၣ်နီၤ လဲၤတီလီၤကိးကၢၢ်ခံန့ၣ်, ဒ်သိးပကတဲမးနီၤ, ပှၤလိလီၤနံၣ်လဲၤကွံာ်လၢခိၣ်သၣ်ဃံလိၤန့ၣ် တၢ်သ့ၣ်တဖၣ်လီၤမၢ်လၢာ်လီၤမ့ၢ်နီၤ, အဝဲန့ၣ်လၢနကစၢ်အီၤန့ၣ် ကဲထီၣ်က့ၤတၢ်ဒဲးဘး အဝဲန့ၣ် ယအဲၣ်ဒိးမၤအီၤမ့ၢ်နီၤ, ယမ့ၢ်မၤယဲန့ၣ်သ့လီၤ. သနာ်က့န့ၣ် ကဲထီၣ်လၢသးဂီၢ်န့ၣ်တၢ်ဒဲးဘး, နာ်က့မး ပှၤဝဲအံၤနၤ, အပှၤမ့ၢ်ယဲနဖိဒိၣ်အံၤဒီး နဟ့ၣ်အီၤတၢ်သ့တၢ်ဘၣ်ဒီး, တၢ်သ့တၢ်ဘၣ်ဖဲလဲၣ်တကလုာ်လဲၣ် တသ့ၣ်ညါနီတဘျီလဲၣ် အိၣ်ဝဲတဝီဝံၤဖးယံာ်လံ, လၢတဝီသးပှၢ်နၤ သံတ့ၢ်တဂၤလံနၤဧၢ ဖါတံၢ်တဝဲ, အဝဲဒၣ်ဒိၣ်ဖုဘၣ်နီၤနီၤ ခဲကိးဒီး, အဝဲဒၣ်သုနၢ်ဟူဝဲဒီး သုကသ့ၣ်ညါဘၣ်လီၤမ့ၢ် ကးထံကးကိၢ်တၢ်တဂ့ၤ, ကဲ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 , မၤသးသံလၢဝါလၢအဂ့ၤဒုး ဘၣ်စးထီၣ်ကျီလီၤဝဲ, ပှၤတဘျီန့ၣ် ကျီသ့ၣ်ကျီဝၣ်မတၤဝံၤဒီး တွံၢ်လီၤဝဲယီၤလီၤဝဲဂၤဒီဒူၣ်ဒီးယလီၤ ထိလီၤခိၣ်ဝဲတဝီဒီးက့ၤလီၤလီၤဝဲ တ့ထီၣ်မတၤလဲၣ်န့ၣ် တ့ထီၣ်တိၤ တဝဲနီၤ ဝဲဒူဝီတဝီဒီးဃုအီၣ်ဃးအီၣ်တၢ်ဒီးဖဲကျဲတီၤလိၤလၢထံကျိဖိတဘိ, ဒ်သိးတိၤကျိပူၤယီၤဒ်န့ၣ်မ့ၢ်နီၤ, မၤသးဝဲဒူဝီတဝီသ့ၣ်တဖၣ်တဘျီတခီၣ်ကဘၣ်စံၣ်လီၤကဘၣ်ထီၣ်ကဒါနၤဧၢ, အဝဲသ့ၣ်တ့ထီၣ်တိၤန့ၣ် ဘၣ်တဲလၢဖုၣ်န့ၣ်မ့ၢ်နီၤ တၢ်တဟါန့ၣ်ဝံၤဒီးယလီၤဝဲ ထိလီၤခိၣ်န့ၣ်က့ၤလီၤဝဲတဝီပူၤန့ၣ်နီၤ, တဘျီန့ၣ်နၤ ဖျီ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 နၤဧၢ, ပှၤတဘျီန့ၣ်နီၤ တၢ်သူန့ၣ် ပၢၤသူၣ်ပၢၤသးန့ၣ်လၢၤဘၣ်နီၤ က့ၤဘျီဃီလိၣ်ဟ့ၣ်တဝဲ, ပှၤဘၣ်လၢယီၤဖးဒီးအမါန့ၣ်အီၣ်မ့ၤတဝဲ, ဧၢဒ့မုၣ် အပှၤတဘျီညါဒုး, တလိၣ်လၢသးယီၤဖးကွၢ်ကျီလၢၤဘၣ်, တဘၣ်ဖံးဘၣ်မၤနီတမံၤလၢၤဘၣ်, ဆ့ၣ်နီၤအီၣ်အူလီၤတဝဲ ပှၤမါန့ၣ်ကွၢ်လီၤဃဲဃဲနီၣ်ဃ့မဲာ်တဝဲ, နမ့ၢ်နပြုၢ်ထီၣ်လီၤထီၣ်ဝဲ, လၢမုၢ်ဂီၤဂီၤတနၤလံနၤဧၢ, နဖါတံၢ်ဟဲဃုနၤတအိၣ်ဘၣ်နၤအံၤ, မ့ၢ်ပျုၢ်ထီၣ်ရီနဟးနးကံၣ်နးကိၤရီလၢလဲၤကၠီတဝဲ, သးပျုၢ်ထီၣ်ရီထီၣ်ဒီး သးဟးနးကံၣ်နးကိၤတမ့ၢ်ဘၣ်လံ သးကပျးနၤတဝဲ, ထၢၣ်ထီၣ်ဒီးထၢၣ်ကညီဃးယုၢ်လၢနၤဧၢတဝဲ, လီၤလီၤဝဲန့ၣ်ဟီ, ပသံးဝဲန့ၣ် နးဒံးဝဲန့ၣ် ဖဲဝဲန့ၣ်တဝဲ, တၢ်ထူးတၢ်တီၤတဝ့ၢ် အိၣ်ဘၣ်မျိုးမျိုးနၤဧၢ လုၢ်ဒိၣ်ပှ့ၤဒိၣ်လဲၤလဲၤတဝဲ မၤတဘူၣ်ဘၣ် ကၠီဧၢ, နတၢ်အံၤ နဟးဟုၣ်တၢ်ဟးတမျးတၢ်ဟီဒီး, အလါ, သးလုၢ်အီၣ်နၤသးကပၢၤထံလီၤအံၤ, တၢ်လၢကဲထီၣ်ပိာ်ခွါအံၤ, ကဘၣ်လုၢ်ထီၣ်ဖိ ကဘၣ်လုၢ်အီၣ်မးလၢကပၢၤထံတမ့ၢ်ဧါဒီး, တမ့ၢ်ယၤနၤ ယီၤဖးမံၤဃ့တဝဲ, အပှၤတၢ်နဂၤဒုးတဲတဘၣ်လီၤက့ၤဝဲကၠီဧၢ, ဒီးတၢ်ထူးတၢ်တီၤဒီဒူၣ်ဒီထၢဒီး, နကလဲၤကူၣ်ညီညီကၣ်က့ၤခါန့ၣ် အပှၤသးထံၣ်ယၤတဘၣ်လီၤက့ၤဝဲနၤ, ဖးမံၤဃ့န့ၣ် ကွၢ်ကိးကွၢ်နၢ်ကြဲကြဲကြဲနၤ ပှၤတဘျီန့ၣ်ဒီး ဖဲတဲတကိးနၤနၤ လူလီၤတၢ်ထူးတၢ်တီၤဆၢကတီၢ်န့ၣ်တဝဲ, တဘျီန့ၣ် အမါဒုးမၤသးထံၣ်ကၠိဝဲဖါတံၢ်ဟဲမးနီၤ, န့ၣ်လၢန့ၣ် ဖါတံၢ်ဟဲလံ ဖါတံၢ်ကတီနပျိၢ်ဂၤဒီးတဲတဘၣ်လီၤယဝဲနၤဧၢ, ပှၤထံၣ်ထီၣ်ဖါတံၢ်ဟဲဘျီန့ၣ်နီၤ ထၢထီၣ်က့ၤဝဲဘၣ်ဃးလၢပသ့ၣ်နၢ်ဒ့တၢ်ထူးတၢ်တီၤသ့ၣ်တဖၣ်တဘိနၤဧၢတဝဲ, ဘျးထီၣ်ဖဲတၢ်ကပၤလိၤဃဲ ပှၤမၤသးသ့ၣ်ဃၢၤစုနီၤ ဘုးလီၤဝဲမ့ၤဆ့ၣ်နီၤအီၣ်မ့ၤလၢမၤသီၣ်ဒီးယလီၤတဝဲ, တဘျီဒီးသူအီၣ်မ့ၤလံအထံတဲ, အီၣ်မ့ၤလံဖါတံၢ်အီၣ်မ့ၤအီၣ်မ့ၤ, ကဲ, အဝဲဒီးကတဲကွၢ်နၤစဲးမးနီၤ ထံတဲ, ဟဲလီၤဆ့ၣ်နီၤဝဲန့ၣ်ဃဲ ဖါတံၢ်ပနၢ်သူတဝဲ, အဝဲအံၤ သးမၤစၢၤနၤတဘၣ်လၢၤဘၣ်, ပှဲၤထီၣ်လံမးနီၤ, အဘျီဘၣ်တဘျီလံ, အဝဲအံၤ တၢ်တဘျီအံၤလီၢ်ခံကတၢၢ်လီၤ, မ့ၢ်ကဲထီၣ်သးဒီး ဖါတံၢ်မၤစၢၤနၤတဘၣ်နီတမံၤလၢၤဘၣ်, အဝဲမ့ၢ်ဒၣ်နကစၢ်မုၢ်နံၤမုၢ်သီနကစၢ်လီၤမးနီၤ, အလါဖါတံၢ် ဘၣ်ကိၢ်ဘၣ်ဂီၤတဂ့ၤ, ယတဲနၤ, တၢ်သ့ၣ်တဖၣ်အံၤနဖိဒိၣ်နၤဧၢ, အီၣ်သ့န့ၣ်နဖိဒိၣ်မၤသ့လီၤ, တၢ်လၢချိၣ်အီၣ်သ့န့ၣ် ချိၣ်အ့ၣ်သ့လီၤ နၤဖါတံၢ်တဝဲ, ဂ့ၤလီၤ အဲၣ်ဒိးတဲနၤအါထံၣ်လီၤမးနီၤ, သနာ်က့ဒီးလၢဟံၣ်လၢဃီသးတၢ်ဖံးတၢ်မၤအိၣ်ဒီးက့ၤ ပှၤစံၣ်လီၤဝဲကျီကျီကျါကျါနၤဧၢတဝဲ ထိလီၤကိၣ်ဘျီန့ၣ်နီၤ, ပှၤလီၤဝဲဒၣ်လၢကစၢ်ဟံၣ်န့ၣ်လီၤတဝဲ, ပှၤတၢ်ဖံးဖိနီၤ အီၣ်မ့ၤအီထံမတၤဝံၤလီၤန့ၣ်တဝဲ, ပှၤတၢ်သူန့ၣ်နီၤ မၤသးဒ်သိးပကတဲမးနၤ ညီနုၢ်န့ၣ်အီၤနီၤ တဲတဘၣ်ဘၣ်, မုၢ်မ့ၢ်ဟါန့ၣ် ဘူးသးလဲၤဒီးလီၤတဝဲ, ပှၤတဘျီန့ၣ်နီၤ ကွၢ်ကွၢ်အမါဒီးယီၤဖးဒုးဖဲ ဘူးထီၣ်မံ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 န့ၣ်နီၤ ပှၤလဲၤဟးဖှံမီၢ်ဟဲတဝဲ, စံၣ်လီၤဘျီန့ၣ် တဝဲမၤထီၣ်တၢ်သ့တၢ်ဘၣ်န့ၣ် လွဲၤဒီးလံတဝဲ, ပှၤတဘျီန့ၣ်နီၤ လွဲ လွဲ လွဲနီၤ လွဲလီၤတဝဲ, ပှၤမၤသးမုၢ်ဟါဒီးကလံၤအိၣ်န့ၣ်လီၤဒီးချ့တယဲၢ်ဖိတဝဲ, လူတဝီကတီၢ်ထံးန့ၣ်နီၤ ဝၤအိၣ်ခိးန့ၣ်နၤဧၢ, ဒီးကျိဒီးဝၣ်မးနီၤ ဒီးပကတဲမးနၤ ဒီးပျံၤဒီးစီၣ်တဝဲ, တၢ်ပှၤသ့ၣ်ညါအဲနီၤ, ဘၣ်မနုၤဃိလဲၣ်န့ၣ် ခံမံၤမံၤအီၤန့ၣ်နီၤ သရၣ်န့ၣ် ဖီၣ်ဝဲစုလီၢ်ခီၣ်လီၢ်ဘၣ်တဝဲ, သရၣ်ဖီၣ်ဝဲစုလီၢ်ခီၣ်လီၢ်ဘၣ်ဒ်လဲၣ်န့ၣ် လၢအဝဲမၤသံဝဲပှၤကညီသဝီသးပှၢ်အပုၢ်ဒ့န့ၣ်တဝဲ, အဝဲဒၣ်သရၣ်န့ၣ်ဖီၣ်ဘျီန့ၣ် သရၣ်န့ၣ်ကိးပၠးအီၤနီၤ စံၣ်ဝဲတပူၤလၢၤဘၣ်တဝဲ ပှၤတဘျီန့ၣ် ဘၣ်တဲလိၤ အဖုန့ၣ်နီၤ ဝၤအိၣ်ခိးဆၢကတီၢ်န့ၣ်နီၤ တၢ်အၢၣ်သူန့ၣ်နၤဧၢတဝဲ, ဃ့ၢ်ပူၤသးတသ့လၢၤဘၣ်တဝဲ, ပှၤမ့ၢ်ပျံၤမ့ၢ်အူတဘိန့ၣ် အိၣ်ဖဲလဲၣ်တဲတဘၣ်ဘၣ်နၤဧၢ, တီတီဖဲယီၢ်ဒ့န့ၣ်တဝဲ, ပှၤတဘျီန့ၣ်နီၤ သရၣ်တဲဝဲထုးနီၤ ဝဲသရၣ်အိၣ်လၢသ့ၣ်ခီၣ်ထံးလံတဝဲ, လီၤတၢ်လံဖဲသ့ၣ်ခီၣ်ထံးန့ၣ် ပြးပြးပြး က့ၤလီၤတဝံၤဖဲတဝီပူၤန့ၣ် ဝၤဝၤတဝံၤလံတဝဲ, ပှၤတဝံၤညါန့ၣ်နီၤ ဝ့ၢ်ကိးပှၤသူညါန့ၣ် ဝ့ၢ်ဝၤကွၢ်လီၤတဂၤ ဝၤဖုးမၤစၢၤဖုးတဝဲ, သရၣ်တဲပြဲၢ်ယၤသုနၤအံၤ, တဲပြဲၢ်တမ့ၢ်ဘၣ် ပှၤတဂၤအံၤလီၤတဝဲ, ပှၤတဘျီဘၣ်တဲလိၤ အဖုန့ၣ်နီၤ ပှၤဝၤတဝံၤတဝံၤတၢ်အုးလီၤဖဲသရၣ်ဟံၣ်ခီၣ်ထံးလီၤန့ၣ်နီၤ, ဖျီၣ်ဒီးဆီသုးလီၤတဝဲ, ဝၤဝၤဖျီၣ်တၢ်အံၤဒီးဆီသုးလီၤန့ၣ် တၢ်ကိၢ်လိာ်ကိၢ်လီဘၣ်တဝဲ, ကိးပသူတၢ်မးနီၤ ပှ့ၤလီၤဂာ်မ့ၣ်အူဖးဆါဘ့ၣ်လီၤဘျုးကူလီၤဘျိးန့ၣ်တဝဲ, ဝ့ၢ်တလၢပှၤသ့ၣ်ညါဝဲနီၤ ပှၤဖီၣ်ချုးလံဘျီန့ၣ်တဝဲ, တဝီသူၣ်က့သးပှၢ် ပှၤဒူပှၤတဝီပှၤနၤဧၢ မၤသးလၢပှၤတၢ်ထူးတၢ်တီၤလီၤမၢ်သ့ၣ်တဖၣ်တဝဲ ပှၤတဘျီန့ၣ်နီၤ ဟဲယါန့ၣ်နၤ ပလၢပၢ်လါနီၤ အိၣ်ဆီကြီဧါနၤ မ့ၢ်မ့ၢ်ကွဲးဒၢနၤဧၢ မ့ၢ်စိခံဂၤတဘၣ်ဘၣ် ဘံဘူစၢၤသၢပာ်တဝဲ, သရၣ်တဲဝဲ ကဲကဲကဲ အိၣ်ခိးနီၤ ဒုးကွၢ်ဝဲဒူတဝီကိးနံၤနီၢ်ဂၤဒဲး ဘျဲဘျဲလၢလီၤန့ၣ်, သးကထုးထီၣ်က့ၤနီၤ ဘၣ်ဃးဒီးတၢ်သ့တၢ်ဘၣ်လၢအလိၤလီၤန့ၣ် ပကကျဲၤက့ၤလီၤနီၤ. တဘျီသရၣ်က့ၤဒီးလၢဟံၣ်ပူၤန့ၣ်နီၤ သရၣ်ထုးထီၣ်ဝဲဒီတဘ့ၣ်နၤဧၢ ဆိလီၤဝဲယီၢ်ဒ့လူၤဃဲတဝဲ, စံၣ်လီၤဝဲကိညီ ကိညီ ကိညီနၤ, ကဲ အဝဲမၤတဘၣ်ဘၣ် ဒ်သိးနမၤသံပှၤညီအသိးန့ၣ် ကဘၣ်တၢ်မၤသံနၤလီၤ. အဝဲအံၤ လဲၤလၢနတဝီလၢညါနၤ ဆိကမိၣ်သးတၢ်ဂ့ၢ်တၢ်ကျိၤယါတကဲထီၣ်သးဒံးလၢၤဘၣ်. အဝဲကဲထီၣ်သးဒ်နၤ သရၣ်န့ၣ်သးအ့န့ထီၣ်ယံၤနၤဧၢ, ဒီးတဝီသးပှၢ်ပုၢ်ဒ့သံပၠးဒ်န့ၣ်တဲဝဲ. ဟ့, ဟဲကွၢ်ဖိ ဟဲကွၢ်ဖိ, အဝဲအံၤ လီၢ်ခံကတၢၢ်တဘျီလီၤ သုကထံၣ်ဘၣ်, နသုတၢ်ထူးတၢ်တီၤကျိၣ်ဖိစ့ဖိလီၤဘၣ်ဘၣ်ဃးလၢပှၤတဂၤတၢ်ဖံးတၢ်မၤလီၤနၤဧၢ. ပှၤတဘျီန့ၣ်နီၤ သရၣ်န့ၣ်သးအ့န့ထီၣ်ဒီးဖီၣ်လီၤပၠးဒီန့ၣ်နၤ, ဒီးမဲာ်သၣ်ထီၣ်ဂၢၢ်ထီၣ်နၤဧၢ, မဲာ်သၣ်မၤလံဟဲတဲဝဲ. အမါန့ၣ်အိၣ်လၢဒၢးမူတဲဝဲ. ဖုပှၢ်ဟးက့ၤထီၣ်လၢထံၣ်တဲဝဲ. ပှၤတဘျီန့ၣ်နီၤ ဘၣ်ဃးလၢသရၣ်နၤ က့ၤထီၣ်ဝဲကိညီကိညီနၤ. ဖဲလဲၣ်မုၢ်ပှၢ်ဒီးဖီၣ်တၢ်ချုးဒီးသးအ့န့ထီၣ်အံၤ လၢနညၣ်အဘီၣ်ဂၤနၤ နမံၤပှၢ်မၤလိနၤတၢ်သ့တၢ်ဘၣ်ဂၤန့ၣ် တဲနၤဒ်လဲၣ်န့ၣ် နနီၣ်ဝဲဒံးဧါနီၤ. နမ့ၢ်မၤသံဘၣ်ဖုပှၤတဂၤအံၤန့ၣ် ပှၤအၢမ့ၢ်ဂ့ၤ ပှၤဂ့ၤမ့ၢ်ဂ့ၤ နမ့ၢ်မၤသံဘၣ်တၢ်န့ၣ်မ့ၢ်နီၤ. နတၢ်သ့တၢ်ဘၣ်လၢနမၤလိသ့ၣ်တဖၣ်အံၤ ဘၣ်ဒီးတသူတပူၤလၢၤဘၣ်အီၤ. နမၤသံနမၤသံန့ၣ်လီၤ သနာ်က့တသူတပူၤလၢၤဘၣ်နၤ. ပှၤတဘျီန့ၣ်နီၤ မၤသးလၢအဝဲဒၣ်သရၣ်န့ၣ်နၤဧၢ ကၠီၣ်ထံသးကယီကယီကယီနၤ. အီၣ်မ့ၢ်ဒီးယ့ၤ သးမၤသံဘၣ်ဖိဒိၣ်ခွါတဂၤဒုး သးတၢ်သ့တၢ်ဘၣ်လၢသးမၤလိတ့ၢ်သးမံၤပှၢ်သ့ၣ်တဖၣ်ဒုးတညီလၢၤဘၣ်. ကကဲထီၣ်န့ၣ်ဒ်သိးပကတဲဘၣ်နီၤ တၢ်ဟးဂူာ်ဟးဂီၤခံမံၤတမံၤအီၤန့ၣ် သးမံၤပှၢ်စုလီၢ်ခီၣ်ခိၣ်တၢ်သ့တၢ်ဘၣ်လၢ ဟ့ၣ်တ့ၢ်သးတဖၣ်အံၤမ့ၢ်နီၤ ကကဲထီၣ်တၢ်ကလီကလီလီၤမုၢ်ဒီး ဘၣ်သူဝဲခိၣ်နူာ်လၢသီတမံၤမ့ၢ်နီၤ ကဟ့ၣ်လီၤက့ၤတဝီသးဝဲပှၤဒူဖိတဝီဒီတဘ့ၣ်တဲဝဲ. ဒီန့ၣ်မၤနက့ၤ ဟ့ၣ်လီၤက့ၤဒီလီၢ်ဃၣ်ဃၢၤတဘ့ၣ်. မ့ၢ်လီၤက့ၤ ပှၤတဘျီနီၤ ပာ်ဃာ်က့ၤဝဲဒီလၢမံၤပှၢ်ဟ့ၣ်အီၤတဘ့ၣ်တဲဝဲ. ထုးထီၣ်က့ၤဒီလီၢ်ဂၤတဘ့ၣ်လီၤန့ၣ် တဝီသးပှၢ်ဟဲတုၤလီၤဟ့ၣ်လီၤဝဲ. ပှၤတဝီသးပှၢ်န့ၣ်နၤဧၢ ဒီးဆၢတိဘိတဘိအါအံၤအါက့ၤမးနၤ. သရၣ်နၤ, ဖဲလဲၣ်ယဂၤပာ်အၢကိးကၠီခံဒီးဆၢတိဘိဒံးတဲဝဲ. ပှ့ၤတၢ်သူန့ၣ် ကိးဘၣ်သူတၢ်မးနီၤ တဘျီန့ၣ်နီၤ ကဲ အဝဲအံၤကွၢ်လၢသုကမၤလီၤ, သးအးလီၤသုကၠူလီၤမ့ၢ်နီၤ တဘၣ်ဆဲးနသးလၢၤဘၣ်တဲဝဲ. ပှၤတၢ်ဝဲကၢတၢ်အံၤဒီးပျံၤမ့ၣ်အူဝဲနၤဧၢ, နီၢ်ကီၢ်ဒီးမ့ၣ်အူတအိၣ်ဘၣ် လၢတၢ်သူကီၢ်ဒီးမ့ၣ်အူ ပျံၤမ့ၣ်အူဖးဒိၣ်ဒီတဘိညါတၢ်တဲဝဲ. လၢထးထီၣ်ဝဲပကတဲမးနီၤ ဆီဃာ်လၢလီၤန့ၣ်တဲဝဲ. ပှၤတဝီသးပှၢ်လါလီၤကီၢ်ကၠီခံန့ၣ် ဖးနၤ, ဒီးပှၤထိဒီးပှၤတဲနၤဧၢ, နီၤ ပှၤကၢတၢ်အံၤဘၣ်နီၤ ပှၤကၢကိးဘိတပျံၤတဲဝဲ. ပှၤတလီၤဆီဒီးပှၤမၤပျးဝံၤပျးတးလီၤယုၢ်ဘၣ်တဲဝဲ ပှၤထိဘၣ်ပယီၤမ့ၢ်ပှၤမၤသံဝဲညီကၠူမဲာ်ကဲမဲာ်တဲဝဲ. ပှၤကၢတၢ်သူဖဲလဲၣ်ကုာ်နာ်က့သ့ၣ်န့ၣ် တန့ၢ်ဘၣ်တန့ၢ်ဘၣ်လီၤနီၤ. တန့ၢ်ဘၣ်နာ်က့သ့ၣ်န့ၣ်နီၤ အကစၢ်န့ၣ်ဘၣ်ဒိးနးလၢပှၤကၢအီၤပျံၤမ့ၣ်အူဂၤတဲဝဲ. သရၣ်အီၤဒိးမ့ၢ်မၤသံအီၤန့ၢ်လီၤမ့ၢ်နီၤ နာ်က့သ့ၣ်န့ၣ် သရၣ်န့ၣ် ဘၣ်ယိၣ်လီၤတၢ်သ့တၢ်ဘၣ်ကလီၤမၢ်တဲဝဲ. သရၣ်န့ၣ်တဲဝဲကဲ မ့မ့ၢ်ဒ်န့ၣ် ဒီးမုၢ်နၤတၢ်ခံးမ့ၢ်နီၤ အဝဲအံၤ လဲၤထီၣ်မူၤထီၣ်ဒီးပျံၤတဘိအံၤ, အံၤ သးဟ့ၣ်နၤဒီတဘ့ၣ်တဝီသးပှၢ်, လဲၤထီၣ်လၢတၢ်သွၣ်ခိၣ်န့ၣ်မ့ၢ်နီၤ ကျဲၤက့ၤဖဲန့ၣ်ဘျီဃီ အဝဲတဘၣ်ကိၢ်ဘၣ်ဂီၤနီတမံၤတဂ့ၤ. ဖဲဒူသဝီဒီးကလၢကမၢမ့ၢ်နီၤ ပှၤသူၣ်က့သးပှၢ်ဖိဒံဖိသၣ်မံဘၣ်လၢဘၣ်နီၢ်နီၢ်ဒီး အိၣ်ဒီးတၢ်ဆူးတၢ်ဆါဆိးခံဆါဘီ, အိၣ်လၢလီၢ်မံပူၤဒီးအိၣ်တနီၤမ့ၢ်နီၤ. ပှၤတဝီသးပှၢ်န့ၣ် လါဒီးကၠိတိဘိန့ၣ် ဖိမးဖိ ဖိမးဖိလီၤ. တၢ်သူဂၤဒုးဘၣ်တဘၣ်နီတမံၤဘၣ်နၤဧၢ. ကွၢ်ထီၣ်ဝဲတဝီသးပှၢ်မဲာ်မသီၣ်မးလံဟဲနၤ. သနာ်က့ဒုး ဘၣ်ဒီးဆၢတိဘိဒီး ပှၤဆူဆၢဖးဒိၣ်အဘိသ့ၣ်တဖၣ်တဲဝဲ. နာ်က့န့ၣ်နီၤ ပှၤခိၣ်စူၤနၢ်စိၤမးဒီးယလီၤတဲဝဲ. တဘျီန့ၣ်ဒၣ် ပှၤကညီလၢမၤသးနီၤ တၢ်ထူးတၢ်တီၤလီၤမၢ်သ့ၣ်တဖၣ်န့ၣ်နီၤ ဘၣ်နီၢ်နီၢ်နၤဧၢ, ဘၣ်ဒီးကဟဲမၤဝဲမံၤမံၤ ကဟဲယီၢ်တံၢ်ဧါ ကဒဲမဲာ်သၣ်ဒုးတဲတဘၣ်အီၤတဲဝဲ. တၢ်ကနဲထံၣ်ဝဲတၢ်အၢသူအမဲာ်သၣ်တဘ့ၣ်ဒီး အလိၤန့ၣ်ဒၣ်လီၤပျံၤလံ မၤဘူးဝဲတဘူၣ်လီၤ ကွၢ်ကၠိဝဲလၢအယံၤလီၤတဲဝဲ. ပှၤဒီဒူၣ်ဒီထၢလၢ 45 န့ၣ် က့ၤတွံၢ်ထီၣ် တွံၢ်ထီၣ် တွံၢ်ထီၣ်က့ၤလၢ နတၢ်သွၣ်ခိၣ်လီၤတဲဝဲ. ပှၤတဘျီန့ၣ်ဒီး ပှၤတဝီသးပှၢ်လီၤပျံၤလီၤပျီၢ်လီၤယံၤလီၤ ကသါကိးနံၤကိးနံၤတဲဝဲ. တဘျီန့ၣ် ပှၤကၢထီၣ်စု ပှၤကၢထီၣ်ခီၣ်နၤ ပှၤတွံၢ်လံနၤဧၢတဲဝဲ. ပှၤတွံၢ် တွံၢ် တွံၢ် တွံၢ်နီၤ ပှၤတွံၢ်တၢ်အၢသူတဝီတၢၢ်န့ၣ် တဲဝဲ တုၤလီၤလၢ ပကတဲဘၣ်ဒီး တၢ်သွၣ်ခိၣ်ကတီၢ်ထံးလီၤန့ၣ် တဲဝဲ. တၢ်အၢသူန့ၣ်လီၤဂာ်မၤဆဲးမၤသးဒ်သိး ထိၣ်လီၤသံသးမ့ၢ်နီၤ, ထိၣ်လီၤသံသးဃဲနၤ, ဒီးဖျီ ဝဲဒၣ်တဝီသးပှၢ် ပှၤတဂၤတၢ်သီၣ်တသဲလဲၣ်နၤဧၢ, အါ သဲသဲတဲဘၣ်ပှၤနၤ, လဲၤထီၣ်တွံၢ်တုၤလၢတၢ်သွၣ်ခိၣ်ခၢၣ်သးမး ပှၤတွံၢ်နၤ တွံၢ်ယၤ တွံၢ်နီၤ တုၤလၢတၢ်သွၣ်ခိၣ်ခၢၣ်သးလီၤန့ၣ် တဲဝဲ. ပှၤတၢ်အၢသူန့ၣ်မၤသးဒ်သိးနီၤ ဆဲးသံအသးဒီး ဆဲးသံအသးလီၤနီၤ. တဝီသးပှၢ်န့ၣ်နၤဧၢ တရူးခိၣ်တရူးအနၢ်တဲဝဲ, မၤတၢ်တဘၣ်နီတမံၤဘၣ်နၤဧၢ ကဲ, အဝဲအံၤကိးဂ့ၤကိးဝံၤလီၤတဲဝဲ. ပှၤတဘျီန့ၣ်ဒီး မၤသးဒီးသရၣ်ဟ့ၣ်လီၤဝဲဒီတဘ့ၣ်န့ၣ် ပှၤကိးဝဲတၢ်အၢသူကိးတဲဝဲ. ပှၤကၠိတၢ်အံၤဂၤခိၣ်သၣ်ကညါနၤ, ဒီးကိးယုၢ်ပူၤကိးကနံသၣ်ဖးဒိၣ်ဖးဒိၣ်တဲဝဲ. ပှၤဂ့ၤဂိတနုာ်ဘၣ်တဲဝဲ, နာ်က့နၤ တၢ်ဘၣ်အီၤတမုာ်ဘၣ်လၢပျံၤမ့ၣ်အူတဘိနီၤလီၤ. ကစံၣ်ပလဲၤသးတန့ၢ်ဘၣ်ဒ်န့ၣ်တဲဝဲ. ပှၤဝဲကိးဒီးဝဲကျီဝဲဆဲးဝဲထိဝဲတဲဝဲပာ်အၢအမျိုးမျိုးန့ၣ်တဲဝဲ, တၢ်သူတဂၤန့ၣ် တဘၣ်နီတမံၤ တဘၣ်နီတမံၤလီၤ. တဘျီန့ၣ်နီၤ မၤသးဘူးလၢမုၢ်ဝါလီၤန့ၣ်တဲဝဲ, အလိၤန့ၣ်လီၤကယၤကယီကယီကယီနီၤ မၤသးဒ်သိးတၢ်စုၣ်တၢ်ပျၢ်သ့ၣ်တဖၣ်န့ၣ်, ဒ်သိးသၣ်မံညီၤသူအစုၣ်ပျၢ်သ့ၣ်တဖၣ်န့ၣ်, လီၤကယၤကယီကယီန့ၣ် ကဲထီၣ်တၢ်အၢသူမုၢ်ဆ့ၣ်မုၢ်ဂီၤန့ၣ်တဲဝဲ. ဝ့ၢ်ဝဲဒူဝဲသဝီကွၢ်လီၤကိးပူၤအီၤ မးတဂၤတဂၤန့ၣ်လီၤ. Okay ဒီပုၢ်ဒီဝဲၢ်မၤတဘၣ်ဒီးက့ၤဝဲမးနီၤ, သနာ်က့ဝဲဆၢန့ၢ်ဘၣ်ကလၢ ဒီးကသံၣ်ပံၤကသံၣ်ကျီသၣ်မံညီၤသူဒံ ဖါတံၢ်ပနၢ်သူဒီးဖိဒိၣ်ခွါတၢ်အၢသူနီၣ်ဂံၢ် 25 ကိးတကိးအံၤ အိၣ်တုၤဆိပာ်စၢၤဖဲလီၤမးနီၤ. သနာ်က့ပှၤယၤဒီးယကနၣ်မုာ်ဒီးယ့ဒီပုၢ်ဒီဝဲၢ်နီၤ, သနာ်က့နၤတၢ်ကွၢ်ကးဒီးယ့ ဆၢထီၣ်န့ၢ်ယၤကတုၤဖဲဝဲမိၢ်ဒီးတၢ်အၢသူဒီးတၢ်သီခိၣ်ဂၤမၤသံဒီး ပာ်ပတုာ်ဝဲဒံးပှၤကနၣ်ဒီးစ့ၢ်ပျဲးဒီးယ့မးနီၤ. ပှၤဆၢထီၣ်န့ၢ်ယၤဒံးဒီးတဲပျးလီၤန့ၢ်သုဆိပာ်စၢၤပှဲၤလီၤမးနီၤ. တနံၤညါနီၤပှဲၤလီၤနီၤ ပှၤကနၣ်က့ၤလၢနီၣ်ဂံၢ် 26 ကိးတကိးဟဲကီး အဂ့ၢ်ကျိၤဘၣ်ဒီးကဖးမၢာ်ယါမးနီၤ. တနံၤညါဝဲဒၣ်ပှဲၤလီၤ လီၤတူာ်လီၤဆီအိၣ်နီၤမ့ၢ်ဘၣ်, တဲဒၣ်မ့ၢ်လီၤတူာ်လီၤတဲာ်ပဒံပဒါ လဲၤသးဘ့ဘျ့တစီၣ်ဒီး ဃ့ဝဲသးကၠိအဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘိးဘၣ်, မ်သုကမၤန့ၢ်အီၣ်ကဲပူၤဒိၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.